တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ယွၤတၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်စ့ၢ်ကီး ကလီၤဘၣ်လၢပှၤကိးဂၤဒဲးအလိၤထူထူတီတီန့ၣ်တက့ၢ်. မုၢ်တဂီၤအံၤပသးခုဒိၣ်မး, ဒီးပစံးဘျုးက့ၤကစၢ်ယွၤန့ၣ်လီၤ. မ့ၢ်လၢကစၢ်ယွၤကတဲာ်ကတီၤဒီး ဟ့ၣ်ပှၤမုၢ်နံၤအသီကဒီးတနံၤ လၢပကအိၣ်မူလဲၤခီဖျိဘၣ်, မူဒီးမၤလၤကပီၤဘၣ်ကစၢ်ယွၤ, မူဒီးမၤလၢပှဲၤဒံးကစၢ်ယွၤအတၢ်တိာ်တၢ်မုၢ်လၢ်လၢအိၣ်ဒီးပဝဲဒၣ်သ့ၣ်တဖၣ်, အဃိဒီးပစံးဘျုးကစၢ်ယွၤန့ၣ်လီၤ. တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. အသိးန့ၣ်ဒီး မုၢ်တဂီၤအံၤ တၢ်အဆိကတၢၢ် ပကဟ့ၣ်သိးတၢ်လၤကပီၤ, ပကဆၢဂ့ၤဆၢဝါလိာ်သကိးသးဒီးကစၢ်ခရံာ် လၢအဟ့ၣ်ပှၤမုၢ်နံၤမုၢ်သီ, အဟ့ၣ်ပှၤတၢ်မူအသါ, လၢအဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အံၤ, ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်, ဒီးယွၤအပှၤဂီၢ်မုၢ်ကိးဂၤဒဲး, လီၤဆီဒၣ်တၢ် ပှၤလၢဘူၣ်သကိးဘါသကိးတၢ်လၢဖဲအံၤမ့ၢ်ဂ့ၤ, ပှၤလၢဘူၣ်သကိးဘါသကိးတၢ်လၢ Zoom အပူၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘူၣ်သကိးဘါသကိးတၢ်လၢ YouTube အပူၤမ့ၢ်ဂ့ၤ, ဆၢဂ့ၤဆၢဝါလိာ်ပသး ပှၤလၢပိာ်လၢဖဲအံၤသ့ၣ်တဖၣ် အဆိလၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး တနီၤနီၤ ဘူၣ်သကိးဘါသကိးတၢ်လၢထံဂၤကီၢ်ဂၤ, ဒီးတနီၤနီၤစ့ၢ်ကီးလၢထံဆၢကီၢ်ဆၢသ့ၣ်တဖၣ်, တၢ်ဆၢကတီၢ်တဒ်သိးလိာ်အသးဘၣ်, အိၣ်သးဒီးပပာ်ဆၢဂ့ၤဆၢဝါလိာ်သကိးပသးအသီကဒီးတမျိုး, လၢအမ့ၢ်ဝဲဒၣ် နၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီး နံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆၢကတီၢ်တၢ်အိၣ်သး တဒ်သိးသိးလိာ်အသးဘၣ်ဆၣ်သနာ်က့ဒီး, တနံၤညါအံၤ ပတၢ်အိၣ်သကိးလၢကစၢ်အပူၤန့ၣ် မ့ၢ်ဒၣ်တၢ်တမံၤဃီ, ဒီးတနံၤညါအံၤ ပတၢ်အိၣ်လၢကစၢ်အပူၤ ကဘၣ်မ့ၢ်တၢ်လၢအမၤသးခုဝဲဒၣ်ကစၢ်, အဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဆၢဂ့ၤဆၢဝါကဒီးလိာ်ပသး, မ်ယွၤလၢအမူဝဲဒၣ်လီၤထူလီၤယိာ်တဂၤ အတၢ်ဆိၣ်ဂ့ၤဆိၣ်ဝါ အလၢအပှဲၤ, ဒီးအတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပှၤကိးဂၤဒဲးအလိၤထူထူတီတီန့ၣ်တက့ၢ်. မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. တနံၤညါအံၤ လီၤဆီဒၣ်တၢ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီး သရၣ်မုၣ် လုၢ်ဒိၣ်ပှ့ၤဒိၣ် လၢအမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် အမါသးဘိ, ပဝဲၢ်မုၣ်သရၣ်မုၣ်သးမံထူအနီၢ်ကစၢ်ဒၣ်ဝဲ လၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤတီတီ လၢလါမ့ၤ 17 သီ, အဃိဒီးပစံးဘျုးကဒီးကစၢ်ယွၤန့ၣ်လီၤ. အဂ့ၢ်ဒ်အံၤ, ပမုၢ်နံၤမုၢ်သီသ့ၣ်တဖၣ်အံၤ မ့တမ့ၢ်လၢကစၢ်ယွၤအဃိန့ၣ် ပလဲၤခီဖျိတသ့ဘၣ်အဃိန့ၣ်လီၤ. ပစံးဘျုးကစၢ်ယွၤ, ဒီးတနံၤညါအံၤ ပမၤစ့ၢ်ကီးန့ၢ်အီၤ လၢနံၤအိၣ်ဖျဲၣ်ဆၢက့ၤ လၢဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤ, ပစံးဘျုးက့ၤကစၢ်ယွၤ ခီဖျိလၢပသရၣ်မုၣ်နီၢ်ကစၢ်ဒၣ်ဝဲချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤအဃိစ့ၢ်ကီးန့ၣ်လီၤ. 36 ဝီ, 36 နံၤ လၢကစၢ်ယွၤဆှၢခီဖျိအီၤအံၤန့ၣ်ဒီး, ဆၢဂ့ၤဆၢဝါစ့ၢ်ကီးပသရၣ်မုၣ် လၢကပှဲၤဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ လၢတၢ်သးခုကစီၣ်အတၢ်မၤဒ် မ့ၢ်တ့ၢ်လံကစၢ်အဖိမုၣ်တဂၤလၢဟ့ၣ်လီၤအသးအသိး ခါဆူမဲာ်ညါစ့ၢ်ကီး တုၤတၢ်လၢတၢ်ပှဲၤတစုန့ၣ် ကဟ့ၣ်လီၤဘၣ်ဒံးအသးလၢတၢ်သးခုကစီၣ်တၢ်ဖံးတၢ်မၤ မ့ၢ်ပတၢ်ဆၢဂ့ၤဆၢဝါ ဒီးထုကဖၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. အခဲအံၤ ပကဘါထုကဖၣ်ကွဲမုာ်ကစၢ်ယွၤ, ဒီးပကဒိးအးလီၤက့ၤ တၢ်ခဲလၢာ်လၢကစၢ်အစုပူၤ, ဒီးပကစးထီၣ်ပတၢ်ဘူၣ်တၢ်ဘါအံၤန့ၣ်လီၤ. ပဘါထုကဖၣ်. ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤ, ကစၢ်လၢတကဒံကဒါအိၣ်ဂၢၢ်ဆိးကျၢၤဝဲ လီၤထူလီၤယိာ်, ပၢ်ကစၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ကစၢ်အတၢ်ဆိၣ်ဂ့ၤ, ကစၢ်အတၢ်အံးထွဲကွၢ်ထွဲ ဒီးကစၢ်အတၢ်အဲၣ်ပဝဲဒၣ်သ့ၣ်တဖၣ်အဃိန့ၣ်ဒီး, ပသးသမူသ့ၣ်တဖၣ်အံၤ ပတတုၤဆူတၢ်ဟးဂူာ်ဟးဂီၤဘၣ်. ပအိၣ်ဆၢထၢၣ်ဂၢၢ်ကျၢၤဘၣ် ဒ်ပှၤကူပှၤကညီသ့ၣ်တဖၣ်အသိး, ဒီးပအိၣ်ဆၢထၢၣ်ဂၢၢ်ကျၢၤဘၣ် လီၤဆီဒၣ်တၢ်ဒ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး, ဒီးပအိၣ်ဆၢထၢၣ်ဂၢၢ်ကျၢၤဘၣ် ဒ်ကစၢ်အတၢ်ဆိၣ်ဂ့ၤ ဒီးကစၢ်အတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိးအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, နီၢ်နီၢ်တခီ ပမ့ၢ်ကွၢ်လီၤက့ၤပတၢ်အိၣ်မူန့ၣ်ဒီး တလၢတပှဲၤဘၣ်, တဂ့ၤတဝါစ့ၢ်ကီးဘၣ်. ဘၣ်ဆၣ်ကစၢ်ဧၢ, နသးတတူၢ်လၢပဝဲဒၣ်သ့ၣ်တဖၣ် ပကတုၤဆူတၢ်ဟးဂူာ်ဟးဂီၤဘၣ်ဒီး နကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်ဘျုးတၢ်ဖှိၣ် တသီဘၣ်တသီ တသီဘၣ်တသီ, အဃိဒီးတၢ်ဘျုးလီၤ. မုၢ်တဂီၤအံၤစ့ၢ်ကီး ပဒိးန့ၢ်ဘၣ် မုၢ်နံၤအသီကဒီးတနံၤလၢကစၢ်ဟ့ၣ်ပဝဲဒၣ်သ့ၣ်တဖၣ်န့ၣ်လီၤ. အဃိဒီးပစံးဘျုးကစၢ်လီၤ. ဒီးပတစးထီၣ်အီၤထဲပဝဲဒၣ်ဘၣ်, မ့မ့ၢ်တခီ ပစးထီၣ်အီၤဃုာ်ဒီးကစၢ်, ခီဖျိလၢပအိၣ်လၢကစၢ်အပူၤဒ်သိးအံၤန့ၣ်လီၤ. ပၢ်ယွၤဧၢ, မုၢ်တဂီၤအံၤ ပဟ့ၣ်လီၤအးလီၤဆိ ပတၢ်ဘူၣ်တၢ်ဘါအံၤ, ပဟ့ၣ်လီၤအးလီၤဆိ ပနီၢ်ခိနီၢ်သး, ဒီးပဟ့ၣ်လီၤအးလီၤဆိ ကယဲၢ်မ့ၢ် တၢ်လၢကမၤယံၤပဝဲဒၣ်သ့ၣ်တဖၣ်ဒီး ကစၢ်လၢပတၢ်အိၣ်လၢကစၢ်အပူၤ ဒ်အမ့ၢ် တၢ်ဝံတၢ်ယိးအဃၢအစူၣ်သ့ၣ်တဖၣ် တၢ်သူၣ်ကၢ်သးလီၤ, တၢ်သူၣ်လီၤဘှံးသးလီၤတီၤ, တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, တၢ်တဘၣ်လီၢ်ဘၣ်စးသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်ခဲလၢာ်န့ၣ် ပဟ့ၣ်လီၤအးလီၤဆိဒီးပပာ်ထီၣ်ဆိလၢကစၢ်အလိၤလီၤ. ပၢ်ယွၤဧၢ, တူၢ်လိာ်ဘၣ် ဒီးဆိၣ်ဂ့ၤက့ၤပဝဲကိးဂၤဒဲးပတၢ်အိၣ်မူအံၤ, ပၢဒီးပၢၤက့ၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. တၢ်ပီးတၢ်လီလၢဘၣ်တၢ်စူးကါအီၤ မ့ၢ်ဂ့ၤ, ဒ်န့ၣ်အသိးပဝဲလၢမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်ကတၢၢ် ကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲးလၢအိၣ်လၢကစၢ်အပူၤ လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲးစ့ၢ်ကီး, ပၢ်ယွၤဧၢ, သူပှၤဘီပှၤသူပှၤဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. ကတိၤတၢ်ဒီးပဝဲကိးဂၤဒဲး ခီဖျိလၢနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်လၢမုၢ်တဂီၤအံၤ စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ညါလၢဘၣ်တၢ်စိာ်ဆှၢထီၣ်အီၤစ့ၢ်ကီး, ပၢ်ဧၢ, သးညီဒီးတူၢ်လိာ်ဒိကနၣ်, ဒီးမၤစၢၤမၤလၢပှဲၤဘၣ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တၢ်စံးထီၣ်ပတြၢၤအသီၣ်သ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲတၢ်မၤလၤကပီၤကစၢ်နီၢ်နီၢ်, အဒိၣ်ကတၢၢ်န့ၣ် ပတၢ်ဘူၣ်တၢ်ဘါဒီတကတီၢ်ညါ တၢ်ဘူၣ်ထီၣ်ဘါထီၣ်ကစၢ်ယွၤဒီတကတီၢ်ညါန့ၣ်ဒီး ကမ့ၢ်တၢ်လၢအဘၣ်ကစၢ်အသး နၢမူနၢဆှီဘၣ်ကစၢ်, ဒီးတကးဒံးဘၣ် ကမ့ၢ်တၢ်လၢအဟဲလၢသူၣ်ကံၢ်သးလဲနီၢ်နီၢ်အပူၤ ကသ့ကန့ၢ်အီၤမၤစၢၤစ့ၢ်ကီးန့ၣ်တက့ၢ်. နဆၢမုၢ်လၢ်စ့ၢ်ကီးလၢပဝဲဒၣ်သ့ၣ်တဖၣ် ပကဘူၣ်သကိးဘါသကိးတၢ်, ပကဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး မ့ၢ်ဂ့ၢ်ဒ်လဲၣ်, ကစၢ်လၢပဘါထီၣ်အီၤအံၤန့ၣ် ကဘၣ်မ့ၢ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးလၢတၢ်မ့ၢ်တၢ်တီအဃိဒီး ကစၢ်သးဘိယွၤဧၢ, သိၣ်လိပှၤန့ၣ်တက့ၢ်. ဟဲဒီးအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံးတုၤအဝံၤတစု, ဆိၣ်ဂ့ၤက့ၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်သ့ၣ်တဖၣ်အံၤ ဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ဒီးပစံးဘျုးက့ၤနၤ, ဟ့ၣ်လီၤအးလီၤက့ၤကဒီးတၢ်အိၣ်မူတၢ်ဆၢကတီၢ်ခဲလၢာ် လၢလၢပှဲၤပှဲၤလၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ် မုၢ်တလၢ ပကသးဝံၣ်စံးထီၣ်ပတြၢၤကစၢ်ယွၤလၢမုၢ်တဂီၤအံၤ, ထါသးဝံၣ်အသီ နီၣ်ဂံၢ် 97 န့ၣ်လီၤ. ထါသးဝံၣ်အသီ နီၣ်ဂံၢ် 97, တၢ်ပာ်တီပာ်လိၤပှၤအဂ့ၢ်, တၢ်ပာ်တီပာ်လိၤပှၤအဂ့ၢ်, Arise, my soul, အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒၢန့ၣ်လီၤ. 97, တၢ်ပာ်တီပာ်လိၤပှၤအဂ့ၢ်. ဂဲၤထၢၣ်ယသး ဂဲၤထၢၣ်, စူးကွံာ်နတၢ်သးပျံၤ, တၢ်လုၢ်အဒိၣ်ကတၢၢ် အိၣ်ဖျါလၢနဂီၢ်လံ. ယွၤလၢမဲာ်ညါ ယကစၢ်အိၣ် ယမံၤအိၣ်လၢအစုအလိၤ, မုၢ်ဝဲလၢတၢ်ထီဘိ ဒ်သိးကမၤစၢၤယၤ, မ့ၢ်မၤအဘျုးအဖှိၣ်, ဃ့တၢ်လၢယွၤသပှၢ် မ်လၢအသွံၣ်အထံးသတး ပၢ်ယွၤအုၣ်ခီပှၤသ့ၣ်ကိးဂၤ. ပုၢ်လီၤယဲၢ်ပုၢ်အိၣ်ဖျါ, ဒိးဝဲလၢထူအလိၤ, ပုၢ်လီၤသ့ၣ်ထုကဖၣ်, ဒီးဃ့တၢ်လၢယဃိ, ပျၢ်အီၤယွၤ, ပျၢ်အီၤတက့ၢ်, ပှၤအဖိန့ၣ်ပျဲသံတဂ့ၤ. ပၢ်ယွၤကနၣ်ဝဲသၢ, အဖိသးဘိကလုၢ်, ညိကွံာ်တသ့ဘၣ်လၢ အဖိကစၢ်ယ့ၣ်ၡူး, သးမုၢ်စီဆှံဟဲမၤစၢၤယၤ, ဒီးဒုးအိၣ်ဖျဲၣ်က့ၤယၤလၢယွၤ. ပၢ်ယွၤအိၣ်ဃူဒီးယၤ, လၢကစၢ်ယ့ၣ်ၡူးအဃိ, ယပျံၤတသ့လၢၤဘၣ်, မ်လၢယမ့ၢ်အဖိ, ယဟဲဃီၤလၢယွၤမဲာ်ညါသၢ, ဒီးကိးပၢ်ဧၢ, အါဘၣ်ပၢ်ဧၢ. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ပအိၣ်ဒီးကစၢ်အကလုၢ်ကထါတတီၤ, ဒ်ပသရၣ်လၢခံခီအံၤနီၢ်ကစၢ်အကလုၢ်ကထါ အဝဲဒၣ်ဃုထၢတ့ၢ်လံဝဲအသိးန့ၣ်လီၤ. ကစၢ်အကလုၢ်ကထါတတီၤအံၤန့ၣ် ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 9 ဒီး 10 န့ၣ်လီၤ. လံာ်ယိၤဟၣ်အဆၢဒိၣ် 2 အဆၢဖိ 9 ဒီး 10 န့ၣ်လီၤ. ဒီးမူခိၣ်တဂၤ လ့ၣ်ကွၢ်ထံလၢအကဲထီၣ်စပံးထံန့ၣ်, ဒီးမ့ၢ်ဟဲလၢလဲၣ်လၢလဲၣ်န့ၣ် တသ့ၣ်ညါဘၣ်ဝဲဘၣ်. မ့မ့ၢ်အခ့အပှၤလၢအဘျၢၣ်ထံတဖၣ်န့ၣ် သ့ၣ်ညါဝဲလီၤ. ဒီးမူခိၣ်တဂၤ ကိးတလးမုၣ်ပိာ်ခွါဒီးစံးဘၣ်အီၤ, ပှၤခဲလၢာ် ပာ်လီၤဆိစပံးထံလၢအဂ့ၤ, ဒီးတုၤပှၤအီဘျဲးအီဝဲဒီး လၢအဘျါတမံၤလီၤ. မ့မ့ၢ်နဲဒၣ်အံၤ, နပာ်ပာ်စပံးထံလၢအဂ့ၤ တုၤခဲကနံၣ်အံၤလံ. မ့မ့ၢ်နဲဒၣ်အံၤ, နပာ်ပာ်စပံးထံလၢအဂ့ၤ တုၤခဲကနံၣ်အံၤလံ. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခံခီအံၤနီၢ် ပှၤလၢကစၢ်ယွၤအကလုၢ်ကထါဒ်န့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပဟ့ၣ်လီၤလၢလၢပှဲၤပှဲၤလၢပသရၣ်ဒိၣ်အစုပူၤ လၢခံခီအံၤနီၢ် ပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပသးခု ဒီးဒိၣ်ကတၢၢ်ပစံးဘျုးယွၤ လၢအပာ်မူဒံးပဝဲသ့ၣ်တဖၣ် အဃိန့ၣ် ပဝဲသ့ၣ်တဖၣ် ပအိၣ်မူသးဝးဘၣ်ဒံး, ဒီးဒိၣ်ကတၢၢ်တနံၤညါအံၤ ပဝဲသ့ၣ်တဖၣ် ပစးထီၣ်ဘၣ်ကစၢ်ယွၤအမုၢ်တနံၤအံၤ ဒီးကစၢ်အဃိန့ၣ်လီၤ. တဂီၤညါအံၤ တချုးလၢပလဲၤလၢကစၢ်ယွၤအကလုၢ်ကထါဒံးဘၣ်ဒီး ပဆၢဂ့ၤဆၢဝါဘၣ် ကစၢ်ဖိမုၣ်ဖိခွါလၢခရံာ်အပူၤကိးဒံနီၢ်ဂၤဒဲး လၢနံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပမ့ၢ်ကနၣ်ဝဲဒၣ် မုၢ်ကၢၢ်လံာ်စီဆှံအဆၢ မ့ၢ်ဝဲဒၣ်မူးအခိၣ်တဂၤ အဝဲဒၣ်ကောက်ချက်ချဝဲဒၣ် တလးမူးပိာ်ခွါ မ့မ့ၢ်နဲဒၣ်အံၤ, နပာ်ဖှိၣ်စပံးထံအဂ့ၤသ့ၣ်တဖၣ်တုၤခဲကနံၣ်အံၤန့ၣ်လီၤ. တၢ်လၢယဘၣ်သူၣ်ဘၣ်သး, ဒီးတနံၤအံၤတၢ်လၢပအဲၣ်ဒိးမၤလိဒီးဟံးန့ၢ်ဒီး ကဲထီၣ်သးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်လၢပတၢ်အိၣ်မူဆူညါ တၢ်ဂ့ၢ်န့ၣ်မ့ၢ်ဒၣ် ဂ့ၤတုၤခဲကနံၣ်အံၤလီၤ. ဂ့ၤတုၤခဲကနံၣ်အံၤလီၤ. အဂ့ၢ်ဒ်လဲၣ် ပမ့ၢ်ကွၢ်က့ၤဝဲဒၣ်တၢ်အိၣ်သး လၢမူခိၣ်တဂၤအံၤကတိၤတၢ် လၢအဝဲဒၣ်လ့ၣ်ကွၢ် စပံးထံ, ထံလၢအကဲထီၣ်စပံးထံအဆၢကတီၢ်န့ၣ် လၢတၢ်လီၢ်ခံန့ၣ် အခြေအနေတဂ့ၤဘၣ်, တၢ်မနုၤမးတအိၣ်လၢၤဘၣ်. ဘၣ်ဆၣ်တနံၤညါအံၤ တၢ်မနုၤမးအဆင့်မီတပျ့ၤ လၢတၢ်သုးတၢ်ကျဲၤ လၢမုၢ်တဘျီအံၤ, ဘၣ်ဆၣ်တနံၤညါအံၤ တၢ်လီၢ်လၢတၢ်အဆင့်တပျ့ၤဖဲန့ၣ် နမ့ၢ်ကွဲဃာ်ဝဲဒၣ်ကစၢ်ခရံာ်န့ၣ် တၢ်ကတိၤလၢအမ့ၢ်ဝဲဒၣ် ဂ့ၤတုၤခဲကနံၣ်အံၤလီၤန့ၣ် နကနၢ်ဟူဘၣ်ဝဲဒၣ်သပှၢ်ပှၢ်န့ၣ်လီၤ. အအံၤမ့ၢ်တၢ်တခါလၢယမၤလိန့ၢ် ဒီးယသးခုဒိၣ်မးလၢတနံၤတနံၤပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအကလုၢ်ကထါ လၢကဟ့ၣ်ပှၤတၢ်ဂံၢ်တၢ်ဘါလၢပကလဲၤသကိးတၢ်န့ၣ်လီၤ. အဃိကစၢ်ခရံာ်အိၣ်တၢ်အလီၢ်န့ၣ် မ့ၢ်တၢ်ဂ့ၤဝဲဒၣ်ခဲလၢာ်လၢခရံာ်အိၣ်တၢ်အလီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ် မူကၢၢ်ပတဲဝဲဒၣ် မူးသ့ၣ်တဖၣ် လၢပမၤအီၤတဘျီဂ့ၤတဘျီန့ၣ် မ့ၢ်တၢ်ထိၣ်ဒွးအီၤလီၤတံၢ်, မ့ၢ်တၢ်ပာ်ပနီၣ်ဃာ်အီၤလီၤတံၢ်ဝံၤမးပှၤမၤ ဘၣ်ဆၣ် ပှၤကညီကမၣ်သ့, ပှၤကညီန့ၣ် အတၢ်တကူတလၢသ့, ပှၤကညီန့ၣ် တၢ်မဲာ်ကိၢ်မဲာ်ဂီၤအိၣ်ဝဲဒၣ်သ့ဘၣ်ဆၣ် တနံၤညါအံၤ ပှၤကညီလၢအမၤတၢ်အပူၤန့ၣ် မ့ၢ်ကွဲမုာ်ဝဲဒၣ်ကစၢ်ခရံာ်န့ၣ် တၢ်ခဲလၢာ်မုာ်ဝဲဒၣ်လီၤ. ယတဲမုၢ်မးယသ့ၣ်နီၣ်ထီၣ်က့ၤ ယလဲၤလၢ Sydney လၢပာ်ဒိၣ်ယွၤအ church န့ၣ် ဖဲန့ၣ်သရၣ်ဒိၣ်တ အဝဲဒၣ် intro စုယၤတဲဒၣ် အဝဲမ့ၢ်ဒၣ်သရၣ်ဒိၣ်အဲၣ်လီၤလးလီၤ ဘၣ်ဆၣ် တၢ်လၢပှၤကညီန့ၣ် ဘၣ်ဆၣ်မ့ၢ်နကနၣ်တသ့ပၠီလၢၤ တဲဒၣ်အဝဲမ့ၢ် တၢ်လဲၤအတၢ်ဖျီန့ၣ် ပှၤတဂၤအံၤန့ၣ် ဟံးဒၣ်ပှၤအဖိမုၣ်လီၤ. ပှၤအပၢ်လၢဟဲဆှၢဒီးအဖိမုၣ်န့ၣ် တနိးဆဲးဘၣ်. ယတဲအသရၣ်တမ့ၢ်ဧါ, ထံၣ်န့ၣ်ဒုးတမ့ၢ်အီၤဘၣ်, တဲမ့တမ့ၢ်က့ၤကွၢ်, ယဒိဃာ် video ကကနန အဃိယဟဲက့ၤကွၢ်မ့ၢ်စဲဃဲ, ယဟဲက့ၤကွၢ်မ့ၢ်စဲဃဲ, ယလဲၤကိးဒီးယမါဘှဲကနၣ်ဒီးအပၢ်န့ၣ် ခီအီၤဝဲမ့ၢ်ပှၤကနိးဆဲးခဲလၢာ် တနိးဆဲးအိၣ်ဘျီအကွၢ်ဆံးဒံးတဂ့ၤက့ၤစ့ၢ်နီၤ. စီၤတဘျီဘျီပဝဲသ့ၣ်တဖၣ် အန့ၣ်ဒီးမၤပကၠီဃာ် rehearsal ဒ်နီၤ ဘၣ်ဆၣ်ဖဲတၢ်ဖျီဆၢကတီၢ် ယတနိးဆဲးယမံပှၢ်ဧါ, ယဟဲက့ၤစိာ်ဒီးအဖိမုၣ်ဘှဲ ယဟဲက့ၤပာ်လၢတၢ်ဖီခိၣ် အဝဲခီခီခီကွၢ်ဝဲအဆံးဒံးတဂ့ၤက့ၤစ့ၢ်လီၤ. လၢ record ပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤကညီကၠီဃာ် ဘၣ်ဆၣ် ကမၣ်ဝဲသ့, တလၢတလီၢ်သ့, ဟဲစိာ်ဒီးတၢ်မဲာ်ခိၣ်မဲာ်ဆှးသ့ဝဲဒၣ်ဘၣ်ဆၣ်, တနံၤညါအံၤလၢတၢ်ကိးမံၤဒဲးအပူၤန့ၣ် ဖဲကစၢ်ခရံာ်အိၣ်ဝဲဒၣ်န့ၣ် ဂ့ၤဝဲတုၤခဲကနံၣ်အံၤလီၤ. တၢ်ကတိၤန့ၣ် မ့ၢ်တၢ်တခါလၢ တမ့ၢ်ထဲလၢမဲာ်ညါမးဘၣ်, လၢပစိၤခ့စ့ၢ်ကီး ပကနၢ်ဟူဘၣ်န့ၣ်လီၤ. အဃိသတးန့ၣ် ပအိၣ်သကိး ပအဲၣ်ဒိးမၤလိသကိးတၢ်ဂ့ၢ်ဖိခံထံၣ်, တၢ်ဂ့ၢ်တၢတထံၣ်န့ၣ် မ့ၢ်ဒၣ်ကွဲမုာ်ယ့ၣ်ၡူး ကယဲၢ်တၢ်အိၣ်သးခဲလၢာ်အပူၤ, ကွဲမုာ်ယ့ၣ်ၡူး လၢကယဲၢ်တၢ်အိၣ်သးခဲလၢာ်အပူၤ. ပမ့ၢ်ကွၢ်လံာ်နၤဟုၣ် အဆၢဒိၣ် 1 အဆၢဖိ 7 န့ၣ် စံးပှၤဒ်လဲၣ်, ယွၤမ့ၢ်တၢ်ဂ့ၤလီၤ. ကစၢ်ယွၤမ့ၢ်တၢ်အၢလီၤ. ယတထံၣ်ဘူးလၢလံာ်စီဆှံပူၤနီတဆၢဒံးဘၣ်. ယွၤမ့ၢ်တၢ်ဂ့ၤလီၤ. တဲဝဲဒၣ်ဒ်လဲၣ်, မ့ၢ်တအိၣ်တၢ်ဧိၤလၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါပှၤလၢအသန့ၤသးလၢအီၤလီၤ. ကစၢ်ယွၤသ့ၣ်ညါဝဲဒၣ်. တနံၤညါအံၤအဃိသတးန့ၣ် ပမ့ၢ်ကွၢ်ဒၣ်ဖဲထါစံးထီၣ်ပတြၢၤ 46 န့ၣ်, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်, တၢ်ကမၤကိၢ်မၤဂီၤဧါ, တၢ်မၤစၢၤလီၤဆီဒၣ်တၢ်လၢကစၢ်ယွၤကတဲာ်ကတီၤ. ပမ့ၢ်ကွၢ်ဖဲ 1 ကရံၣ်သူး 10 ဆၢဖိ 13 န့ၣ်, တၢ်မၤကွၢ်လၢသုတူၢ်တန့ၢ်ဘၣ်န့ၣ် ကစၢ်တဟ့ၣ်ဘၣ်, မ့ၢ်ဟ့ၣ်ဒၣ်လဲာ်န့ၣ် ကကတဲာ်ကတီၤဝဲဒၣ်ကျဲလၢတၢ်ထူၣ်ဖျဲးအဂီၢ်န့ၣ်လီၤ. အဃိတနံၤညါအံၤ နကွဲမုာ်ကစၢ်ယွၤဝံၤလံဧါ, လၢကယဲၢ်တၢ်လၢနကစးထီၣ်အီၤအံၤ, လၢနသးသမူတၢ်လဲၤန့ၣ် ကွဲမုာ်ကစၢ်ယွၤ လၢတၢ်ခဲလၢာ်တၢ်အိၣ်သးခဲလၢာ်န့ၣ်တက့ၢ်. အါတက့ၢ် ပဝဲသ့ၣ်တဖၣ် ပမ့ၢ်သးကမၤဝဲဒၣ်အဆံၣ်ကၠံ, တၢ်လၢအဆံၣ်ကၠံန့ၣ် မ့ၢ်ဝဲဒၣ် ပှၤကညီကျိာ်ဒ်မ့ၢ်ဒၣ် တၢ်ဖံးတၢ်မၤဖးဒိၣ်ဖးဒိၣ်သ့ၣ်တဖၣ်န့ၣ် တဘျီဘျီပဝဲသ့ၣ်တဖၣ် ပသးပ့ၤနီၣ်ကွဲမုာ်ကစၢ်ယွၤသ့ဝဲဒၣ် ပသးပ့ၤနီၣ်အီၤသ့န့ၣ်လီၤ. ယသကိးဝဲဒၣ်တဂၤ အဝဲဒၣ်ဟးမၤတၢ်ကီခါဘၣ်ဆၣ်လၢခံန့ၣ် အဝဲမၤဝဲဒၣ်မနုၤလဲၣ် ကခူၣ်ဝဲဒၣ်ထူ, တၢ်လၢနကခူၣ်ထူန့ၣ် နဘၣ်ဃ့တၢ်ပျဲခံကပၤလၢာ်, ဃ့လၢန့ၣ်လၢ်လၢ် ဃ့လံလၢ်လၢ် အဆင်ပြေလံ, ဘၣ်ကျဲၤဝဲဒၣ်ကါလၢကခူၣ်ဝဲဒၣ် ကစၢၢ်သ့ၣ်တဖၣ်, အအံၤစ့ၢ်ကီး နဘၣ်သန့ၤသးဒီး ကိးမုၢ်နံၤသ့ၣ်တဖၣ်, အဝဲဒၣ်ကျဲၤဝဲဒၣ်ခဲလၢာ်ခဲဆ့ တခါဝံၤတခါ တၢ်ဖးဒိၣ်သ့ၣ်တဖၣ် ကတဲာ်ကတီၤဝံၤဒီးကလဲၤခူၣ်ထူလီၤ. လၢအဝဲဒၣ်လဲၤဝဲဒၣ်လၢကျဲဖးဖီမး အဝဲဒၣ်ဆဲးယၤဖိတဲဒၣ်, ဆရာကြီး, ဒီနေ့ လုပ်ငန်းကတော့ အချီကြီးပဲ, လုပ်ငန်းကြီးပဲ, အဲဒါကြောင့်မို့ ဆရာကြီး, ဘုရားလေး ဘာလေးနဲ့ သတိရ ဆုတောင်းပေးဦးနော်. ယကနၣ်ယနၢ် မၤသး clutch သး, မၤသးက့ၣ်ကူသး, လုပ်ငန်းက လုပ်ငန်းကြီး, ဆုတောင်းပေးရမှာက ဘုရားလေး ဘာလေး, ဆိုတော့ တယဆိကမိၣ်တဘၣ်ကွၢ်, တၢ်မၤန့ၣ် နကမၤတၢ်မၤဖးဒိၣ်, နတဲကစၢ်ယွၤလၢ ဘုရားလေး ဘာလေးနဲ့ သတိရ ဆုတောင်းပေး, ယတဲနတၢ်အစ့ၢ်ဘၣ်ကပျၢ် ဒီပုၢ်ဝဲၢ်ဧၢ, နတဲနတၢ်မၤတၢ်မၤဖးဒိၣ်, ယကဘၣ်သ့ၣ်နီၣ်ဒ်နၤန့ၣ် ကစၢ်ယွၤဖိတၢ်ဖိ, ဆိုတော့ တနံၤညါအံၤမ့ၢ်တၢ်တခါ ဒီးအဝဲလဲၤမၤတၢ်တဆံးတပျ့ၤစဲဃဲၤဘၣ်တၢ်တနံၤန့ၣ်, အဃိသတးန့ၣ် တနံၤညါအံၤ တဘျီဘျီပတြီနုာ်လီၤပသရၣ်ဒၣ်တၢ်ကျဲခဲလၢာ်ဝံၤမး, ပဝဲသ့ၣ်တဖၣ် ပဘၣ်သ့ၣ်နီၣ်က့ၤကစၢ်ယွၤ လၢပကိးအီၤ လၢပကဘၣ်ဘါက့ၤအီၤန့ၣ် ဖျါက့ၤလၢဖျါဝဲဒၣ်လၢအဆံးဝဲဒၣ်, အဃိန့ၣ်မ့ၢ်တၢ်တခါ, ယသ့ၣ်နီၣ်သရၣ်ဒိၣ်လၢကစၢၢ်ထူသ့လံ တဲဝဲဒၣ်သးတၢ်အိၣ်ဖှိၣ်ဖိတဂၤ အဖိခွါကူစါဝဲတဘျီတဘျီခံဘျီဘျီ တဲအလၢ်ဘၣ်ဘါစါကွၢ်ယွၤတဘီ မ့ၢ်ကဘျါ, တနံၤညါအံၤ အိၣ်ဒ်န့ၣ်ဒ်ယဆိကမိၣ် တမ့ၢ်တကြၢးလၢပဝဲသ့ၣ်တဖၣ် ပတၢ်အိၣ်မူပူၤဘၣ်နီၤ, အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး လၢတနံၤညါအံၤ နကွဲမုာ်ကစၢ်ယွၤ လၢသနၢၣ်ကီသနၢၣ်ဒဲးလၢနကစးထီၣ်အီၤဝံၤလံဧါ. ယဖးဘၣ်ဝဲဒၣ်သးစၢ်တဖု အဝဲသ့ၣ်တဖၣ်ကလဲၤဝဲဒၣ်လၢ beach ဒီးအဝဲသ့ၣ်တဖၣ်ကွဲထီၣ်မိၢ်ထီၣ်အသး, ဒီးအါတက့ၢ်သးစၢ်န့ၣ် မ့ၢ်ဟးတၢ်န့ၣ် အိၣ်ဒီးတၢ်အူတၢ်အိၣ်ဖိတဆံးတက့ၢ်, ဒီးအကါန့ၣ်အိၣ်ဒံးဒၣ်ပှၤတဂၤစၢ်လီၤ. လဲၤကိးဝဲဒၣ်သးစၢ်မုၣ်တဂၤ ပကလဲၤ မၤတဲာ်တဲာ်ပကစဲးခံ ဖဲန့ၣ်သးစၢ်မုၣ်တဂၤန့ၣ် အမိၢ်ဟဲဆှၢလီၤအီၤ, ဒီးတဲဒၣ်ဖိမုၣ်ဧၢ, သုမ့ၢ်လဲၤတၢ် အိၣ်ထဲသးစၢ်လီၤအဃိသတး ပာ်ဒိၣ်ထူပာ်ဒိၣ်ယွၤ, လဲၤတၢ်ဒီးကစၢ်ယွၤ, လၢကစၢ်ယွၤလဲၤတၢ်ဒီးသု, ဖဲန့ၣ်အိၣ်ထဲသးစၢ်လီၤအဃိသတး ပှၤနီၢ်သိလ့ၣ်တဂၤန့ၣ် တဲဝဲဒၣ်ဒ်လဲၣ်, မိၢ်ကၠံဧၢ, လၢပသိလ့ၣ်ပူၤမ့ၢ် တြီတၢ်နဖိမုၣ်တဂၤလီၤ. ကစၢ်ခရံာ်အဂီၢ်တၢ်လီၢ်တတြီလၢၤဘၣ်. အဃိသတးန့ၣ် ပကါဒ်အနးဖိအိၣ်မးတခါန့ၣ် လၢပပၢနုာ်ဃာ်တၢ်အီၣ်တၢ်အီဆီဒံၣ်ဖဲန့ၣ် ကစၢ်ခရံာ်မ့ၢ်အဲၣ်ဒိးလဲၤဒီးနဖိမုၣ်ဒုး မၢအိၣ်စ့ၢ်ကီးလၢကါအနးဖိဖဲန့ၣ် မ့ၢ်တၢ်မဲာ်ညါဒုးတြီတၢ်နဖိမုၣ်တဂၤလီၤ. အဝဲသ့ၣ်ဒုးကတိၤဝဲကလီကလးလီၤ. ဒီးနံၤသကိးဝဲဒၣ်, ဘၣ်ဆၣ်လဲၤဝဲဒၣ်တယံာ်ဘၣ်ဒီး တၢ်ကစီၣ်ဟဲက့ၤဝဲဒၣ်, သိလ့ၣ်တခိၣ်န့ၣ် သဘှံးလံ, မ့ၢ်မတၤဂ့ၤမတၤဂ့ၤ ဒွးတဘၣ်လၢၤဘၣ်. ဖဲန့ၣ်ပၢၤကီၢ်သ့ၣ်တဖၣ် ဟဲက့ၤဒီး check က့ၤဝဲဒၣ်, သိလ့ၣ်န့ၣ် ဒီတခိၣ်န့ၣ် သဘှံးမ့ၢ်စဲဃဲလံ. ဘၣ်ဆၣ်အိးထီၣ်ဝဲဒၣ် ကါအလီၢ်ခံအဖိ လၢမုၢ်ကီၢ်အဝဲသ့ၣ်ပၢနုာ်ဝဲဒၣ်ကစၢ်ခရံာ်န့ၣ် တဲဝဲဒၣ်ဆီဒံၣ်သ့ၣ်တဖၣ်ဒၣ်လဲာ် တသ့ၣ်ဖးနီတဖျၢၣ်ဘၣ်. တနံၤညါအံၤ ထါစံးထီၣ်ပတြၢၤ 91 သိၣ်လိပှၤ လၢယွၤပျၢ်လီၤကလူးသ့ၣ်တဖၣ်လၢကပၢၤပခီၣ်တၢ်ထွဲန့ၣ်လီၤ. ကစၢ်ယွၤလၢနဘါအီၤအံၤန့ၣ် အဝဲဒၣ်တမ့ၢ်ကစၢ်ယွၤလၢ ပျဲနၤအသလိာ်, မ့မ့ၢ်ဒ်ပှၤကွၢ်သိဆှၢအသိးန့ၣ် အဝဲဒၣ်လဲၤတၢ်လၢပမဲာ်ညါအဃိ ထါစံးထီၣ် ယၡါယၤ 46 ပမ့ၢ်ကွၢ် 3 ဒီး 4 တဲလဲၣ်, ယမ့ၢ်ကစၢ်တဂၤလၢအဆှၢသု, ဆှၢသုလၢသုသးစၢ်, လၢသုမိၢ်ဒၢလီၢ်ပူၤလံၤလံၤ, တုၤလၢသုသးပှၢ်န့ၣ်လီၤ. အအံၤမ့ၢ်တၢ်တခါလၢတနံၤညါအံၤပဝဲသ့ၣ်တဖၣ် ဖဲကစၢ်ယွၤတအိၣ်အလီၢ်တၢ်သ့ၣ်တဖၣ်အံၤ မၤသးသ့ဝဲဒၣ်န့ၣ်လီၤ. ဖိသၣ်တၢ်ကွဲးဖိအိၣ်ဝဲဒၣ်တခါ ဒီးအံၤမ့ၢ်စ့ၢ်ကီးတၢ်လၢဒုးကဲထီၣ်စ့ၢ်ကီး ပတၢ်မၤလိကစၢ်အကလုၢ်တၢ်တကီၢ်ညါအံၤ တၢ်မၤလိဖးဒိၣ်, တဲဝဲဒၣ်အပၢ်တဂၤကတဲာ်ကတီၤသးတၢ်စံၣ်တဲၤတဲလီၤအခါန့ၣ် ဖိသၣ်တဂၤဒ်အပၢ်အၢၣ်လီၤဃာ် အပၢ်နသးလဲၤစ့ၢ်ကီးလၢဖၠါပူၤဆိ, ဟဲက့ၤဝဲဒၣ်တဘျီအပၢ်တဲ အိၣ်ခီဒံဖိခွါ, အိၣ်တတီၤဖိ အပၢ်ကလဲၤစၢၤနၤ, အိၣ်တၢ်နကတဲာ်ကတီၤသးတၢ်စံၣ်တဲၤတဲလီၤန့ၣ် တမ့ၢ်မးတၢ်လၢနမၤခဲအံၤဝံၤခဲန့ၣ်, ဖဲန့ၣ်ဘျီအိၣ်နၣ်ရံၣ်ဝဲဃၣ်ဃၣ်အဖိန့ၣ် အပၢ် နတဲနၣ်ရံၣ်ဝဲပှဲၤထီၣ်လံ, နသးလဲၤဆှၢလၢဖၠါပူၤစိၤ ဖဲန့ၣ်အပၢ်န့ၣ်မး အသးဘၣ်တံာ်တာ်ဘျီ ကွၢ်ဒၣ်လၢတၢ်ဒုးကပၤန့ၣ် ထံၣ်ဝဲဒၣ် map, world map. တနံၤညါအံၤတုၤခဲအံၤထံၣ် ယဆွဲဒၣ် world map တဘၣ်ဘၣ်. ကဘၣ်မ့ၢ်ဘိၣ်ယဆွဲတဘၣ်ဘၣ်. ဘၣ်ဆၣ် တနံၤညါအံၤ world map တခါအံၤန့ၣ် ဖိသၣ်ဖိ ဆံးဆံးဖိတဂၤအံၤအပၢ်တဲအီၤ ဖိခွါ, အအံၤ အပၢ်ဟံးဒီးဝဲဒၣ် world map တခါလီၤ ဖီညၣ်ဝဲဒၣ်ဒီး ဟ့ၣ်လီၤဝဲဒၣ်တဲ ဖိခွါက့ၤဆဲး, နက့ၤဆဲးအီၤမ့ၢ်န့ၣ် အပၢ်ကလဲၤဆှၢနၤ. တၢ်ဒ်အံၤစါယဆိကမိၣ် မတၤမးမၤအီၤတသ့ မၤအီၤတဘၣ်အဆၢကတီၢ်န့ၣ် ဖိသၣ်တဂၤတဲဒၣ်ကိးဒၣ် မ့ၢ်န့ၣ်တဆံးတက့ၢ်ဖိန့ၣ် ဟဲက့ၤဝဲဒၣ်လၢအပၢ်အိၣ်ဒီး ဟဲက့ၤဆဲးဝဲဒၣ်ဝံၤခဲလၢာ်ခဲဆ့. ဖဲန့ၣ်အပၢ်န့ၣ် ကမၢကမၣ်ဆိကမိၣ်ဝဲ မ့ၢ်တနံၤအံၤတမ့ၢ်ကဟဲက့ၤလၢ် တဆိသးလီၤ ဘၣ်ကဟဲက့ၤလၢ်. ဘၣ်ဆၣ် ဖိသၣ်တဂၤအံၤ အပၢ်သံကွၢ်ဒီး ဖိခွါနဆဲးတၢ်ချ့နၤလဲၣ်. တဲဒၣ်အပၢ်ဧၢ, လၢတၢ်မဲာ်ညါတၢ်ဂီၤကွံကွံကွၢ်ကွၢ် ဘီဘီလါလါသ့ၣ်တဖၣ်အံၤ သးနၢ်တပၢၢ်နီတခါဘၣ်. ဘၣ်ဆၣ် ဖဲသးထံၣ်ဝဲဒၣ် world map တခါအံၤ ပှၤကလးဃာ်လၢကစၢ်ခရံာ်အတၢ်ဂီၤအဖီခိၣ်အဃိန့ၣ်, ဖဲသးထီၣ် Sunday School တဂၤ သရၣ်မုၣ်တဲပၠးသးကစၢ်ခရံာ်အဂ့ၢ်ဒီး ကစၢ်ခရံာ်န့ၣ် သးဆွဲအမဲာ်သၣ်အလိၣ်ဘၣ်လီၤ. အဃိသတးန့ၣ် တနံၤညါအံၤတမ့ၢ်လၢသးက့ၤဆဲးက့ၤဝဲဒၣ် မူကတၢ်လၢနမၢသးက့ၤဆဲးမုၢ်, သးက့ၤဆဲးဘၣ်လိာ်က့ၤဒၣ်ကစၢ်ခရံာ်အဂီၤတခါအံၤဒီး သးဟဲပၠးနၤလီၤ. တၢ်အဂၤသးတသ့ၣ်ညါဘၣ်. စီၤတနံၤညါအံၤ ပှၤလၢအသ့ၣ်ညါဝဲဒၣ် ကစၢ်ယွၤသ့ၣ်တဖၣ်လၢတၢ်မူပူၤန့ၣ် တၢ်အရှုံးတအိၣ်နီတဘျီဘၣ်အဃိ တနံၤညါအံၤ ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤစ့ၢ်ကီး မူးလၢဘၣ်တၢ်စးထီၣ်အီၤအံၤန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်တဝးဃၣ်ဃၣ်န့ၣ် အ speed ထံလၢာ်လံ. ပှၤလၢဘၣ်မူဘၣ်ဒါလၢမ့ၢ်ကစၢ်ခရံာ်အမိၢ်န့ၣ် ဘၣ်မနုၤအဃိဘၣ်တဲဒ်လဲၣ်, ကစၢ်ခရံာ်အစိၤန့ၣ် ပှၤဖျီတၢ်အိၣ်ဝဲဒၣ်ခံမျိုး တချုးလၢတၢ်ဖျီ အဝဲသ့ၣ်တဖၣ် ဒ်သိး engage လီၤ. ဘၣ်ဆၣ်န့ၣ် အဝဲသ့ၣ်လဲၤဒီးတဲာ်ထီၣ်ဝဲဒၣ် အခီပညီလဲၤတဲာ်တၢ်ဝဲဒၣ် တလးမုၢ်ပိာ်မုၣ်, တနီၤနီၤတဲအပၢ်တနီၤနီၤန့ၣ် အဖိမုၣ်အါတလၢန့ၣ် ခီဖျိလၢပှၤဟဲဒီးဃ့ဒၣ်အဖိမုၣ်ဒၣ်လဲာ်န့ၣ် အဝဲအစံးပှၤဖျ့ လၢပှၤဟဲဟ့ၣ်တဂၤတဂၤတဂၤဒီး အဝဲတၢ်ဖံးတၢ်မၤသ့ၣ်တဖၣ်ဒၣ်လဲာ်ဘၣ်လီၢ်ဘၣ်စးဝဲဒၣ်အိၣ်န့ၣ်လီၤ. တချုးဖျီဒ်သိးဒီးကန့ၣ် အဝဲသ့ၣ်တဖၣ် engage ဝဲဒၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တၢ်ဖျီအံၤန့ၣ် တၢ် speed ထံလၢအကတဲာ်ကတီၤဃာ်သး ကကနးနး အခါတၢ်ဖျီလံ တမ့ၢ်တၢ်ကတဲာ်ကတီၤဒ်သိးမုၢ်က engagement ဘၣ်. အခါတၢ်ဖျီလံအဃိသတးန့ၣ် ပှၤအါဂၤဟဲဝဲဒၣ် ဒီးပကထံၣ်ဘၣ်ဝဲဒၣ် ဖဲန့ၣ်ဖဲ speed ထံလၢာ်န့ၣ် ကစၢ်ခရံာ်အမိၢ်န့ၣ် ဟဲဝဲဒၣ်လၢခရံာ်အအိၣ်ဒီး ပမ့ၢ်တဲဝဲဒၣ်လၢအဖုၣ်န့ၣ် တဲဝဲဒၣ်ဒ်အဝဲဒၣ်စံးသုန့ၣ် မၤ, ဒီးပကသ့ၣ်ညါလၢလံာ်ယိၤဟၣ်ပူၤန့ၣ် တၢ်ဂ့ၢ်တခါအံၤမ့ၢ်ဒၣ် ကစၢ်ခရံာ်မၤတၢ်လီၤလးအဆိကတၢၢ်တဘျီလီၤ. ဒီးတၢ်လၢပသးစဲကတၢၢ်ဖဲ ယိၤဟၣ်အဆၢဒိၣ် 2 အဆၢဖိ 6 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်လၢတၢ်မနုၤလဲၣ်, ဒီးသပၢၤလၢာ်လၢအတြီၢ်ခံဘၣ်သးသၢဘၣ်သးအိၣ်ဝဲဖဲန့ၣ်ဃုဖျၢၣ်လီၤ. ဖဲပမ့ၢ်ကွၢ်ဝဲဒၣ်လၢပှၤကညီကျိာ်န့ၣ် သပၢၤတသူဝဲဒၣ်လၢကတံၤဘၣ်. အါတက့ၢ်ပှၤပၢနုာ်ဝဲဒၣ် speed သ့ၣ်တဖၣ်န့ၣ် ပှၤပၢနုာ်လၢကတံၤ. ဖဲန့ၣ်ပမ့ၢ်ကွၢ် တၢ်ဂ့ၢ်တခါလၢပဝဲသ့ၣ်တဖၣ်ပထံၣ်ဘၣ်ဝဲဒၣ်န့ၣ် ပမ့ၢ်ကွၢ်ဝဲဒၣ်လၢကညီခ့ခါကျိာ်တဲဒၣ်ကတံၤလၢာ်, တၢ်တခါအံၤပှၤတသူနါစိၤအီၤဘၣ်. ပှၤသူဝဲဒၣ်လၢတၢ်မၤကဆှီတဘျီတဘျီ ပှၤမ့ၢ်အါနီၢ်ကီၢ်မး, အဃိအဝဲန့ၣ်ပှၤပာ်မးခိၣ်ဃာ် ပှၤတသူနါစိၤလၢတၢ်ဖျီဘၣ်. အဂ့ၢ်ဒ်လဲၣ် ပှၤကတဲာ်ကတီၤဝဲဒၣ် speed ထံသ့ၣ်တဖၣ်လၢ ကတံၤသ့ၣ်တဖၣ်အပူၤလီၤ. ဘၣ်ဆၣ်အခါပကထံၣ်ဘၣ်တဲ ကတံၤလၢာ် အခီပညီန့ၣ် မ့ၢ်တၢ်တခါလၢ အအံၤပှၤတသူနါစိၤလၢတၢ်ဖျီဘၣ်ဒီး ပှၤမၤကဆှီဃာ်အီၤဒ်န့ၣ်န့ၣ်လီၤ. ပကထံၣ်ဘၣ်တၢ်တခါအံၤန့ၣ် တဲဝဲဒၣ်အထီန့ၣ် အိၣ်ဝဲဒၣ် 2.5 ပေန့ၣ်လီၤ. အခီပညီန့ၣ် ပကထံၣ်ဘၣ်ဝဲဒၣ် ဒိၣ်ကစီဒီ, ဒီးအတြီၢ်ဝဲဒၣ်န့ၣ် အိၣ်ဝဲဒၣ် အတြီၢ်ဝဲဒၣ်န့ၣ် 17 gallon, ဒီးတုၤလၢ ပမ့ၢ်တဲလၢလံာ်တၢ်န့ၣ် 80 လံာ်တၢ်မး. အခီပညီန့ၣ် ဒိၣ်န့ၢ်ဒၣ်ယသးဘီလွံၢ်ဆးယဲၢ်ဆး ဖးဒိၣ်ကံ ဒီးဃၢဒီးဃၢအဃိပှၤတသဲးဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် ဖဲကစၢ်ခရံာ် အဝဲဒၣ်မၤဝဲဒၣ်တၢ်လီၤလးန့ၣ် သပၢၤထံသ့ၣ်တဖၣ်အံၤလၢပှၤတသူအီၤနီတဘျီလၢပှၤမၤကဆှီဃာ်အီၤအံၤန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, မၤပှဲၤအီၤလၢထံတုၤအပှဲၤခဲလၢာ်တက့ၢ်. တၢ်လၢပှၤတသူအီၤနီတဘျီလၢတၢ်ဖျီ မ့ၢ်တၢ်တခါလၢပှၤမၤဃာ်အီၤဒၣ်လဲာ်. ပကထံၣ်ဘၣ်ဖဲကစၢ်ခရံာ်မၢဒၣ်ပှၤမၤပှဲၤထံန့ၣ် ယဲယၤ ယမ့မ့ၢ်ဘၣ်ဖုးအပျဲၢ်အဘီၣ်ဖဲန့ၣ် ကစၢ်ခရံာ်မ့ၢ်မၢယမၤပှဲၤထံ ယကမၤပှဲၤချ့ချ့လီၤ. အဂ့ၢ်ဒ်လဲၣ် တၢ်လိၣ်နီၢ်နီၢ်. ဘၣ်ဆၣ်ကစၢ်ခရံာ်မ့ၢ်တဲယၤ ဘျၢထီၣ်ထံလၢနမၤပှဲၤအီၤ ဒီးလဲၤဒိမူခိၣ် ယဲယမ့ၢ်တမၤ ယမၤတဘူၣ်ဘၣ်. မူခိၣ်မ့ၢ်ပှၤတဂၤလၢအဆၢတဲာ်တၢ် မ့ၢ်ပှၤတဂၤလၢအဆၢတဲာ်တၢ် ဘၣ်ဆၣ် တနံၤညါအံၤထံလၢနကစၢ်နဘျၢပၢနုာ်န့ၣ် နသ့ၣ်ညါ ပှၤတသ့ၣ်ညါလၢမူခိၣ်အီၤ, ပှၤအဂၤဒ်တသ့ၣ်ညါ, ပှၤအိၣ်လၢတၢ်လီၢ်ခံခဲလၢာ်သ့ၣ်ညါဝဲဒၣ်တၢ်တခါအံၤထံ, ထံမးတမ့ၢ်လၢကတံၤပူၤဘၣ်, လၢထံလၢပှၤတသူအီၤလၢအမ့ၢ်ဒၣ် ကျောက်စည် အပူၤတခါအံၤန့ၣ် ပှၤတသူအီၤနီတဘျီဘၣ်န့ၣ် နပၢနုာ်ထံဝံၤနလဲၤဘျၢၣ်ဒီးတခွါကဲ နၢ်အိၣ်ကွၢ်မူခိၣ်, နၢ်အိၣ်ကွၢ်, တၢ်လၢမူခိၣ်စ့ၢ်ကီးန့ၣ် အဝဲအိၣ်ဒၣ် speed ဟံးတဘျီဒီး စ့ဆါဝဲဒၣ်န့ၣ်လီၤ. အခဲဘၣ်အိၣ်ဝဲဒၣ်ခံဘျီမး, ဖဲပှၤလဲၤဟ့ၣ်အီၤန့ၣ် အဝဲအိၣ်ဝဲတဘူၣ်ဘၣ် ပကထံၣ်ဘၣ်တဲဒၣ်, ဒီးလ့ၣ်ကွၢ်ဝဲ, တၢ်ခီဖျိဒီးအဝဲအိၣ်ဒၣ် speed ထံ, ဒီးအဝဲဒၣ်ဆုံးဖြတ်ဝဲလီၤန့ၣ် အခံဘျီန့ၣ် ခံဘျီတဘျီ, ဒီးလ့ၣ်ကွၢ်ဒီးကိးဝဲဒၣ်တလးမူပိာ်ခွါ, နတဟဲလံအီၤ, တလးမူပိာ်ခွါဒ်တမ့ၢ်ကသ့ၣ်ညါထွဲတၢ်နီတမံၤဘၣ် နဖျီသးတမ့ၢ်နကသ့ၣ် ပှၤသ့ၣ်ညါလၢတၢ်လီၢ်ခံတကျါ န့ၣ်မ့ၢ်နတၢ်ဖျီတဘျီ နပာ်လီၤ speed ထံအသီဒီးအဘ့သ့ၣ်တဖၣ်မ့ၢ် တုၤခဲကနံၣ်အံၤထံ နပာ်ဖှိၣ် speed ထံအါမနုၤညါန့ၣ်လီၤ. တနံၤညါအံၤတၢ်မနုၤမးတအိၣ်လၢအဝဲတသ့ၣ်ညါဘၣ်. ဘၣ်ဆၣ်တၢ်လၢယအဲၣ်ဒိးတဲတနံၤညါအံၤ ပတၢ်အိၣ်မူစ့ၢ်ကီးဒ်န့ၣ်လီၤ. တၢ်အလၢာ်လံ, နောက်ဆုံးအပိုင်း, တၢ်ကဒံကဒါလၢာ်လံ, အဆ့ၣ်န့ၣ်တဂ့ၤလၢအဆၢကတီၢ်န့ၣ် ကစၢ်ခရံာ်လၢအအိၣ်ဝဲဒၣ်လၢနမူပူၤန့ၣ် ထ့က့ၤန့ၢ်နၤတၢ်ခဲလၢာ်ဘၣ်လီၢ်ဘၣ်စး တုၤဒၣ်လဲာ်မတၤကဟဲဒ်လဲၣ်. လၢအဝဲအဂီၢ်န့ၣ် speed ထံအဘ့ကတၢၢ် မ့ၢ်ခရံာ်ကတဲာ်ကတီၤဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပသးသမူတၢ်လဲၤ တၢ်ကွၢ်ဆၢၣ်မဲာ်မုၢ်မဆါတနံၤအံၤ တၢ်လၢ speed ထံ လၢတၢ်ဖျီတဘျီတဘျီန့ၣ် ပှၤမၤဝဲအဂ့ၤသ့ၣ်တဖၣ်လၢအဆိ ဘၣ်ဆၣ်လၢခံန့ၣ် ပှၤပၢနုာ်လီၤဒၣ်အဘျါလၢတသ့ဘဲလၢၤဘၣ်ဆၣ်န့ၣ် ကစၢ်ခရံာ်တမ့ၢ်ပှၤလၢအမၤတၢ်ဒ်ပှၤကညီမၤဝဲဘၣ်. အဝဲမၤတၢ်န့ၣ် ဘဲဝဲဒၣ်ထီဘိဒီးတလီၤတူာ်နီတဘျီလၢ ပှၤကညီတၢ်သုးတၢ်ကျဲၤအဖီလာ်ဘၣ်. အအံၤမ့ၢ်တၢ်တခါ လၢတနံၤညါအံၤ ပမၤလိန့ၢ်အီၤ ဖဲမူခိၣ်လ့ၣ်ကွၢ်ဝဲဒၣ်ဒီးသ့ၣ်ညါဝဲဒၣ် speed ထံ ဘဲဝဲဒၣ်တုၤခဲကနံၣ်အံၤ လၢမၤဝဲဒၣ်တၢ်ရဲၣ်တၢ်ကျဲၤတခါအံၤ အန့ၣ်ဟဲစိာ်ထီၣ်တၢ်လၤတၢ်ကပီၤန့ၣ်လီၤ. အအံၤမ့ၢ်တၢ်တခါ လၢကစၢ်ခရံာ် မ့ၢ်ကစၢ်လၢအအိၣ်ဒီးနၤ လၢကမၤတၢ်လၢလၢပှဲၤပှဲၤ တုၤခဲကနံၣ်အံၤ ဂ့ၤဝဲဒၣ်န့ၣ်လီၤ. တၢ်ဂ့ၢ်ခံခါတခါလၢပကမၤလိအကတၢၢ်တထံၣ်န့ၣ် ကွဲမုာ်ယ့ၣ်ၡူး ဟ့ၣ်အီၤတၢ်လီၢ် လၢနကျဲကတၢၢ်အခါ, ကွဲမုာ်ယ့ၣ်ၡူး ဟ့ၣ်အီၤတၢ်လီၢ် ဖဲနကျဲကတၢၢ်အခါ, တနံၤညါအံၤ တဘျီဘျီ တၢ်ကီတၢ်ခဲသ့ၣ်တဖၣ် အါတုၤဒၣ်လဲာ်လၢပကဘၣ်မၤတၢ်မနုၤလဲၣ် ပတသ့ၣ်ညါအဆၢကတီၢ်န့ၣ် တနံၤညါအံၤ သုးဘူးပသးလၢကစၢ်ယွၤ လၢကမၤတၢ် ယဖးဘၣ်ဝဲဒၣ် pilot တဂၤကွဲးဝဲဒၣ် ကဘီယူၤတဘ့ၣ်အပူၤန့ၣ် ယူၤထီၣ်ဝဲဒၣ်ဖးထီမးထံၣ်ဝဲဒၣ် ယုၢ်တဒုပာ်ထွဲနီၤ, ယုၢ်တဒုပာ်ထွဲ, ဖဲန့ၣ်န့ၣ် pilot assistant တဂၤန့ၣ် ကဘၣ်မၤဒ်လဲၣ် ဆိကမိၣ်ဝဲဒၣ် တဲပကက့ၤစံၣ်လီၤဧါ, မ့ၢ်ယုၢ်မ့ၢ်တဘီန့ၣ် ကဟးဂီၤခဲလၢာ်လီၤ. ဖဲန့ၣ် pilot ဖးဒိၣ်တဂၤတဲ တလိၣ်နစံၣ်လီၤဘၣ်, ယူၤထီထီၣ်တ့ၢ်ဒံး, ယူၤထီထီၣ်န့ၢ်ဒံးအလီၢ်လၢနယုၢ်ခ့န့ၣ်တက့ၢ်. အဝဲန့ၣ်တဂၤဒ်နၢ်တပၢၢ်ဘၣ်. ဘၣ်ဆၣ်ဖဲအဝဲဒၣ်ယူၤထီထီၣ်န့ၢ်ဒံးအလီၢ်န့ၣ် ယုၢ်တဒုသါတသ့လၢၤဘၣ်ဒီးသံလီၤ. အဃိတနံၤညါအံၤ နအိၣ် level, နအိၣ် level န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် တုၤဒၣ်လဲာ်နတၢ်မုၢ်လၢ်လၢာ်အဆၢကတီၢ်န့ၣ် တနံၤညါအံၤတလိၣ်လၢနဟဲက့ၤလီၤဘၣ်. မ့မ့ၢ်တခီသုးထီထီၣ်နတၢ်အိၣ်မူဒီးကစၢ်ယွၤ လၢကစၢ်ယွၤကမၤတၢ်မျးကယၤပှဲၤပှဲၤန့ၣ် ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 5 အဆၢဖိ 3 ဖဲန့ၣ် စီၤပ့းတရူးမၤညါတန့ၢ်နီတဘ့ၣ်မးအရှဲလီၤ. တမၤဝဲတဘ့ၣ် မၤဝဲယဲၢ်သးန့ၣ်တန့ၢ်ဘၣ်. ဘၣ်ဆၣ်ဖဲကစၢ်ခရံာ်ဃ့ဝဲဒၣ်လၢယနုာ်လီၤလၢနချံပူၤသ့ဧါ စီၤပ့းတရူးဧၢ, ဒီးသုးဃီၤနကဘီဆူထံယိာ်န့ၣ်, စီၤပ့းတရူးဖဲအတူၢ်လိာ်ဝဲဒၣ်အတၢ်လီၤဟိအံၤ ပျဲဝဲဒၣ်ခရံာ်ဟဲနုာ်လီၤန့ၣ်, ပကထံၣ်ဘၣ်ဒၣ်လၢအတၢ်အိၣ်မူပူၤ တၢ်ဒ်န့ၣ်အသိး တမၤအသးနီတဘျီဖဲအဒိကနၣ်ကစၢ်ခရံာ်ကလုၢ်ဒီးဆဲးလီၤဝဲဒၣ်, ကစၢ်ဧၢ ယကျဲးစၢးတ့ၢ်လၢယဂံၢ်ယဘါလံ. ဘၣ်ဆၣ်အခဲအံၤဒုး လၢနကလုၢ်အဃိ အဝဲဒၣ်ယူၢ်ထီၣ်ဝဲဒၣ် ဘူးတ့ၢ်မးလၢချံကလီၤဘျၢ, ဘူးတ့ၢ်မးလၢစှၤကယး, ကစၢ်ယွၤအတၢ်ဆိၣ်ဂ့ၤ ကတဲာ်ကတီၤသးလၢပှၤလၢအဒိးပၢသးလၢအဂီၢ်န့ၣ်လီၤ. အဃိယိၤဟၣ်အဆၢဒိၣ် 10, ယိၤဟၣ်အဆၢဒိၣ် 1 အဆၢဖိ 16 န့ၣ် လံာ်စီဆှံစံးဝဲဒၣ်, ယွၤဒီကထြၢတၢ်ဆိၣ်ဂ့ၤလၢတၢ်ဆိၣ်ဂ့ၤအဖီခိၣ်, ပှၤယူဒၤဖိသ့ၣ်တဖၣ်ကိးဝဲဒၣ်ကစၢ်ယွၤအမံၤလၢ El Shaddai, အခီပညီန့ၣ်တၢ်မနုၤလဲၣ် more than enough, ကစၢ်ယွၤန့ၣ်ဟ့ၣ်တၢ်ဂ့ၤန့ၢ်ဒံး တၢ်လၢနဃ့အီၤ, ဟ့ၣ်တၢ်ဂ့ၤန့ၢ်ဒံး တၢ်လၢပဝဲသ့ၣ်တဖၣ်ပသ့ၣ်ညါအီၤန့ၣ်လီၤ. လၢခံလံာ်စီဆှံတၢ်ဘၣ်ထွဲန့ၣ် မ့ၢ်ဝဲဒၣ်ဖဲ လံာ်မၢ်ကူးအဆၢဒိၣ် 4 အဆၢဖိ 35 တုၤလၢ 39 ဖဲအပျဲၢ်အဘီၣ် ဒီးကစၢ်ခရံာ်ခီဂာ်ဝဲဒၣ်ဆူထံကျိဝၣ်ဘးခီန့ၣ်, ခီဖျိလၢအပျဲၢ်အဘီၣ်သ့ၣ်တဖၣ် တရ့လိာ်အသးဒီးကစၢ်ခရံာ်အဃိန့ၣ် ကစၢ်ခရံာ်မံဘၣ်အသးဒီးလပီသ့ၣ်တဖၣ်ဟဲဝဲဒၣ်လီၤ. ကျဲးစၢးဝဲဒၣ် မၤက့ၤဝဲဒ်လဲၣ်မးတန့ၢ်လၢၤဘၣ်အခါန့ၣ်, သ့ၣ်နီၣ်ဝဲဒၣ်ကစၢ်ခရံာ်လၢအအိၣ်လၢအဝဲသ့ၣ်အလီၢ်ခံ, ဒီးမံဘၣ်အသးလၢချံခံတဂၤန့ၣ် လဲၤကိးပၢၢ်လီၤဝဲဒၣ်လီၤ. တနံၤညါအံၤမ့ၢ်ဒၣ်တၢ်ဆၢကတီၢ်ဘၣ်ဝဲဒၣ်လၢ ပျဲမံကစၢ်ခရံာ်လၢတဂ့ၤ, ကိးပၢၢ်လီၤအဆၢကတီၢ်လၢကမၤတၢ်လၢကလံၣ်နၤ လၢတၢ်အိၣ်သးခဲလၢာ်လၢနမၤတနၢၤ. ဖဲန့ၣ်ကစၢ်ခရံာ်ဂဲၤဆၢထၢၣ်ဒီးဒုးဝဲဒၣ်ကလံၤ, ဒီးလပီဒီးလံာ်စီဆှံတဲဒ်လဲၣ်, ဒီးကလံၤဒီးပီၣ်လဲၣ် အိၣ်က့ၤဂၢၢ်တပၢၢ်မးလီၤ. ပကကွၢ်လၢပယီၤလံာ်စီဆှံတဲလဲၣ်, ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ၏. အဃိန့ၣ်တနံၤညါအံၤ ကစၢ်ယွၤလၢအမ့ၢ်ပကစၢ်န့ၣ် ဂ့ၤဝဲဒၣ်ထီဘိလၢမုၢ်လၢကၤနါအဂီၢ် ဒ်ပှၤမူခိၣ်တဂၤတဲဝဲဒၣ်အသိး, တမ့ၢ်ထဲဖဲန့ၣ်ဘၣ်. လၢပဝဲသ့ၣ်တဖၣ်ပဂီၢ်စ့ၢ်ကီး တနံၤညါအံၤတၢ်လၢပမၤအီၤ, တၢ်လၢပတၢ်မုၢ်လၢ်လၢာ်ဆၢကတီၢ် ပမ့ၢ်ကွဲမုာ်အီၤ လၢပတၢ်အိၣ်မူအပူၤန့ၣ် တၢ်လၢပမၤအီၤတသ့, တၢ်လၢပမၤအီၤတန့ၢ်, တၢ်လၢပမၤအီၤတဘၣ်သ့ၣ်တဖၣ်အံၤန့ၣ် ကစၢ်ခရံာ်ကထံက့ၤဝဲဒၣ်တၢ်ခဲလၢာ်ဘၣ်လီၤဘၣ်စးဂ့ၤန့ၢ်ဒံးအလီၢ်, အဂ့ၢ်ဒ်လဲၣ်, အဝဲဒၣ်မ့ၢ်ကစၢ်တဂၤလၢအသးအိၣ်ပှၤန့ၣ်လီၤ. အဃိန့ၣ် တနံၤညါအံၤလၢပတၢ်လဲၤပူၤ မ့ၢ်ပကွဲမုာ်ကစၢ်ခရံာ်ဝံၤလံဧါ, လၢတၢ်ဖံးတၢ်မၤ, လၢတၢ်အိၣ်တၢ်ဆိး, လၢသနၢၣ်ကိးသနၢၣ်ဒဲး, တနံၤညါအံၤနအိၣ်ဒီးတၢ်မုၢ်လၢ်လၢာ်ဆၢကတီၢ်ဧါ, ကွဲမုာ်ကစၢ်ခရံာ် အဝဲဒၣ်ကမၤဘၣ်လီၤဘၣ်စးက့ၤတၢ်ခဲလၢာ်လီၤ. အဂ့ၢ်ဒ်လဲၣ်, တၢ်လီၢ်လၢခရံာ်တုၤအလီၢ်န့ၣ် မ့ၢ်ဝဲဒၣ်တၢ်ဂ့ၤခဲလၢာ် လၢပှၤကိးကလုာ်ဒဲးလၢအတူၢ်လိာ်အီၤအဂီၢ်န့ၣ်လီၤ. န့ၣ်မ့ၢ်တနံၤညါအံၤ ပဝဲသ့ၣ်တဖၣ်လၢကလဲၤသကိးတၢ် လၢကစၢ်အကလုၢ်ကထါစံးဝဲဒၣ်, မ့မ့ၢ်နဲဒၣ်အံၤ နပာ်ဖှိၣ်နဲစပံးထံလၢအဂ့ၤတုၤခဲကနံၣ်အံၤလီၤ. အဝဲစပံးထံဒုတအိၣ်လၢၤဘၣ်, ဘၣ်ဆၣ်ခီဖျိလၢခရံာ်အိၣ်ဝဲဒၣ်ဖဲန့ၣ်အဃိ တၢ်ဂ့ၤတုၤခဲကနံၣ်အံၤန့ၣ် ကစၢ်ခရံာ်မၤန့ၢ်ဝဲဒၣ်န့ၣ်လီၤ. န့ၣ်မ့ၢ်တနံၤအံၤ သးတၢ်ဂံၢ်တၢ်ဘါ လၢပဝဲကိးဂၤဒဲးအဂီၢ်လီၤ. မ်ယွၤလၢအမၤဂ့ၤတၢ်ကိးဆၢကတီၢ်ဒဲးအံၤ မၤဂ့ၤပဝဲသ့ၣ်တဖၣ်ဖဲ ပဝဲသ့ၣ်တဖၣ်ပကွဲမုာ်အီၤ လၢပတၢ်အိၣ်မူကိးဆၢကိးကတီၢ်ဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢမုၢ်တဂီၤအံၤ, ဒီးအဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢပနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးအခဲအံၤပကနၢ်ဟူဘၣ်ကဒီး တၢ်စံးထီၣ်ပတြၢၤကစၢ်ယွၤ ခီဖျိလၢတၢ်သးဝံၣ်ဖိတယုၢ် ဒီးကဘၣ်တၢ်သးဝံၣ်န့ၢ်ပှၤလၢပပုၢ်ဒ့ခွါညၣ်စိန့ၣ်လီၤ. တၢ်ဆၢကတီၢ်အိၣ်အါ, မုၢ်နံၤမုၢ်သီအိၣ်အါဒ်လၢယဂီၢ်, မုၢ်ဂီၤတၢ်ကပီၤ ဟဲထီၣ်သီသီလၢယဂီၢ်, တၢ်ဆၢကတီၢ်အိၣ်အါဒ်လၢယဂီၢ်, နမ့ၢ်ဆိကမိၣ်ဒ်န့ၣ်နကမၤလီၤ, နမ့ၢ်လဲၤနဝဲဒ်န့ၣ်နကဘၣ်ကီ, နမုၢ်ဟဲထီၣ်ဝံၤတယံၤ, နမုၢ်ကလီၤနုာ်လီၤ, နမ့ၢ်တပာ်နသး နကျဲက့ၤဆူဟံၣ် နကဘၣ်ကီဒီး, နမ့ၢ်စဲၤခံလၢကမီၤယုၢ်န့ၣ် အတွၢ် စဲၤခံလၢ သိလ့ၣ်အထွါတအိၣ်ဘၣ်, ဘၣ်ဆၣ်နမ့ၢ်စဲၤခံလၢ တၢ်လူၤက့ၤယွၤလၢအအဲၣ်နၤ, အုၣ်ခီၣ်နၤတဂၤ လရာ်လီၤစိၤ. လၢယဂီၢ် တၢ်ဆၢကတီၢ်အိၣ်အါ, မုၢ်နံၤမုၢ်သီအိၣ်အါဒ်လၢယဂီၢ်, မုၢ်ဂီၤအတၢ်ကပီၤ အတၢ်ကပီၤလၢယဂီၢ်, တၢ်ဆၢကတီၢ်အိၣ်အါဒ်လၢယဂီၢ်, နမ့ၢ်ဆိကမိၣ်ဒ်န့ၣ်နကမၤလီၤ, နမ့ၢ်လဲၤနဝဲဒ်န့ၣ်နကဘၣ်ကီ, နမုၢ်ဟဲထီၣ်ဝံၤတယံၤ, နမုၢ်ကလီၤနုာ်လီၤ, နမ့ၢ်တပာ်နသး နကျဲက့ၤဆူဟံၣ် နကဘၣ်ကီနီၤ, နမ့ၢ်စဲၤခံလၢကဘီယူၤန့ၣ် အတွၤတအိၣ်ဘၣ်, နမ့ၢ်စဲၤခံလၢ သိလ့ၣ်အတွၤတအိၣ်ဘၣ်, ဘၣ်ဆၣ်နမ့ၢ်စဲၤခံလၢ တၢ်လူၤက့ၤယွၤလၢအအဲၣ်နၤ, အုၣ်ခီၣ်နၤတဂၤ လရာ်လီၤစိၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပုၢ်ဒ့ခွါငဲၢ်လ့, ပုၢ်ဒ့ခွါညဲၢ်စိ လၢစံးထီၣ်ပတြၢၤကစၢ်ယွၤအဃိန့ၣ်လီၤ. တနံၤညါအံၤ ဒ်စံးတ့ၢ်လံအသိးလီၤ. ပဝဲၢ်မုၢ် သရၣ်မုၣ်သးမံထူ ဝဲဒၣ်ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ 36 ဝီတဝီ, ခဲကလၢတၢ်ထုကဖၣ်ဆၢကတီၢ်န့ၣ်ဒီး ပကသ့ၣ်နီၣ်ဒီးဘါထုကဖၣ်ဆၢဂ့ၤဆၢဝါပသရၣ်မုၣ်နီၢ်ကစၢ်ဒၣ်ဝဲ, ဒ်န့ၣ်အသိး တနံၤညါအံၤ ပသ့ၣ်နီၣ်ထီၣ်က့ၤစ့ၢ်ကီးဒ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ပသရၣ်အောင်ထူ အိၣ်လၢတဝဲၢ် လၢအဖီလာ်တခီပၤန့ၣ် သံ, အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ် ပနာ်သပှၢ်ကတၢၢ်လၢ ကစၢ်ယွၤ လၢအမၤဘျါက့ၤကယဲၢ်ပတၢ်ဆူးတၢ်ဆါသ့တဂၤအံၤန့ၣ်ဒီး ကစၢ်ယွၤမၤတၢ်သ့ခဲလၢာ်, ပကဘါထုကဖၣ်သကိးလၢသရၣ်အောင်ထူအဂီၢ် လၢဘၣ်ဃးဒီးအောက်ပိုင်းသ့ၣ် တၢ်ဆူးတၢ်ဆါ, ဒ်န့ၣ်အသိးသရၣ်မုၣ်စံးဘျုး ဝဲစ့ၢ်ကီး အိၣ်လၢတဝဲၢ်လီၤ. ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဒီးပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးပဖံဘှံအဂီၢ်မ့ၢ်ဂ့ၤ, ဒ်န့ၣ်အသိးလၢပညါကိၣ်ဖီအဂီၢ်မ့ၢ်ဂ့ၤ, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်, ပသ့ၣ်ညါဘၣ်လၢအိၣ်လၢ Minnesota ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်သိးအံၤ ပလိၣ်ဘၣ်တၢ်ထုကဖၣ်, ဒီးပဝဲကိးဂၤဒဲးစ့ၢ်ကီး ပကဘါထုကဖၣ်, ဒ်န့ၣ်အသိးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပဝဲၢ်ကူနု အဝဲအခဲအံၤလဲၤလီၤလၢဝ့ၢ်တကူၣ်လံ, ဘၣ်လဲၤကွဲးကါအသး လၢကလ့ၢ်ပူၤန့ၣ်အိၣ်ဒီးလၢၢ်, လၢစံၣ်ဒၢအပူၤန့ၣ်အိၣ်ဒီးလၢၢ်, အဃိသတးဒီးလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပကသ့ၣ်နီၣ်ဘၣ်စ့ၢ်ကီးဒ် ပတံၤလုၢ်ပှ့ၤဒိၣ် အဝဲဒၣ်စ့ၢ်ကီး ဘၣ်ထီၣ်တၢ်ဆါဟံၣ် ဟဲက့ၤလီၤ ဒီးက့ၤထီၣ်ကဒါက့ၤ ဒီးတကးဘၣ်ဘၣ်တြီဒီးတၢ်သွံၣ်, အခဲအံၤဒုးပသ့ၣ်ညါဘၣ်လၢ က့ၤလီၤဘၣ်လီၤဆံးလီၤဘၣ်လၢတၢ်ဆါဟံၣ်လံ, အဃိဒီးပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢတၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်ဒီးကစၢ် ကဟံးကွံာ် ကစၢ်ကမၤဘျါက့ၤန့ၢ်အီၤခဲလၢာ်ခဲဆ့ ဒီးပှၤဆူးပှၤဆါအဂုၤအဂၤသ့ၣ်တဖၣ် ထံကီၢ် ထံဖိကီၢ်ဖိသ့ၣ်တဖၣ်အဂီၢ်, ခိၣ်နၢ်သ့ၣ်တဖၣ်အဂီၢ်, ဒီးပှၤလၢအဟ့ၣ်လီၤအသးလၢပှၤကလုာ်ပှၤကညီ ဒီးကလုာ်ဒူၣ်အဂၤသ့ၣ်တဖၣ်အဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးအဒိၣ်ကတၢၢ်န့ၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် လၢပထံပကီၢ်အံၤအပူၤကိးဂၤဒဲး, မၤတနံၤယကနၣ်လၢတၢ်ကစီၣ်န့ၣ် ပှၤအိၣ်ဝဲဒၣ် သန်း 50 အကျော်န့ၣ် ပှၤသန်း 20 ဘျဲၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဖှီၣ်တၢ်ယာ်, တၢ်ဖှီၣ်တၢ်ယာ်သ့ၣ်တဖၣ်အဃိဒီး ပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ် ဒ်ပသရၣ်ဒိၣ် အဝဲဒၣ်သ့ၣ်ညါဝဲအသိး, ဒီးသ့ၣ်ညါအါန့ၢ်ပဝဲဒၣ်သ့ၣ်တဖၣ် ဒီးကဘါထုကဖၣ်ကကၢၢ်စ့ၢ်ကီးန့ၣ်လီၤ. အခဲအံၤ တချုးလၢပလဲၤဒံးလၢတၢ်ထုကဖၣ် ပကရူၢ်သကိးပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပတၢ်ကတိၤတၢ်ဒီးကစၢ်ယွၤလၢတၢ်ထုကဖၣ် မ့ၢ်ဝံၤမးဒီး သရၣ်ဒိၣ်ယိၤသး နီၢ်ကစၢ်ဒၣ်ဝဲ အဝဲဒၣ်ကဘါထုကဖၣ်တၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်, တၢ်ဘျုးတၢ်ဖှိၣ်ကစၢ်ယွၤဧၢ, ပစံးဘျုးနၤလၢနမၤဂ့ၤဘၣ်ပှၤ, အဃိဒီးမ်နမံၤဘၣ်တၢ်စံးထီၣ်တက့ၢ်. 1021 နဆှၢပှၤ, ဒီးတနံၤညါမ့ၢ်လါမ့ၤ 17 သီ, ဒီးလီၤဆီဒၣ်တၢ်ကစၢ်ယွၤဧၢ, နဆှၢပှၤလၢတနံၤညါအံၤ လါမ့ၤ 17 သီပှဲၤဒီးယွၤအဘျုးထူးဖှိၣ်တီၤ, တၢ်အိၣ်မူတၢ်လဲၤခီဖျိ မ့ၢ်အိၣ်ဒ်လဲၣ်လဲၣ်တၢ်ကစၢ်ယွၤဆိၣ်ဂ့ၤပှၤဆှၢပှၤ, လုၢ်အီၣ်လီပှၤအံးက့ၤကွၢ်က့ၤ ဒုးပူၤဖျဲးပှၤလၢ မုၣ်ကီၤလံၢ်စုအပျၢ်သီခဲလၢာ်ခဲဆ့, အဃိဒီးပစံးဘျုးနၤဒိၣ်မးလီၤ. ဒ်န့ၣ်အသိးကစၢ်ဧၢ, တနံၤညါအံၤ ဒ်အမ့ၢ်ကစၢ် တၢ်ဘၣ်တ့လၢပဘၣ်စံးထီၣ်ပတြၢၤယွၤအသိးဒီး ပအိၣ်ဒီးဂီၤထီၣ်သၢတၢ်ဘါအံၤ, ဒီးပစံးဘျုးဘၣ်ကစၢ်ယွၤဒိၣ်မးလၢ ပှၤလၢတၢ်ကီတၢ်ခဲတၢ်ကိၢ်တၢ်ဂီၤအပူၤဒၣ်လဲာ်, နဆှၢပဝဲဒၣ် ယွၤအတၢ်အိၣ်ဖှိၣ်ခရံာ်အတၢ်အိၣ်ဖှိၣ်အံၤ, ဒီးပဘါဘၣ်ယွၤလၢကလံၤကျါ, ဒီးမုာ်ဘၣ်ပှၤပျီၣ်ဘၣ်ပှၤ, ဒီးလၢတၢ်ဘူၣ်တၢ်ဘါတဘျီဒီး ပစံးဘျုးဆိဘၣ်ကစၢ်ယွၤလၢနမၤတၢ်ဒိၣ်လၢပဂီၢ်, ဒီးပစံးဘျုးဘၣ်စ့ၢ်ကီး ပသရၣ်ဒိၣ်လၢတဂီၤညါအံၤ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ လၢပတၢ်ဖံးတၢ်မၤ လၢပတၢ်အိၣ်တၢ်ဆိး လၢပတၢ်လဲၤတၢ်က့ၤ လၢပတၢ်ဆိကမိၣ်, ပကမ့ၢ်ပှၤလၢအကွဲ ကစၢ်ခရံာ်ဟဲအိၣ်ဒီးပှၤ လၢပသးသမူထီဘိ, ဒီးလၢတၢ်ကစီၣ်အံၤအဃိဒီး ပသးမုာ်ဒိၣ်မးလီၤ. ကစၢ်ဧၢ, ဒ်န့ၣ်အသိးဒီး ပဖိဒိၣ်မုၣ်သရၣ်မုၣ်အ့စၣ်ဒံလၢအဖီၣ်စဲဖီကဟၣ်မ့ၢ်ဂ့ၤ, ဒီးပသရၣ်မုၣ်အ့နံနၤလၢအဒ့တၢ်တနၢ်ပီၢ်စု လၢအဆှၢယွၤအပှၤမုၣ်လၢတၢ်သးခုကစီၣ်တၢ်ကစီၣ်အဂ့ၢ်မ့ၢ်ဂ့ၤ, ဃုာ်ဒီးပဝဲဒၣ်လၢအဟဲ လၢဘူၣ်သကိးဘါသကိးယွၤသ့ၣ်တဖၣ်မ့ၢ်ဂ့ၤ, ဒီးလၢထံဂၤကီၢ်လၢ Zoom မ့ၢ်ဂ့ၤ, လၢထံလီၢ်ကီၢ်ပူၤလၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, ကိးဂၤဒဲး, ဒီးပဟဲဒီးပဆၢဂ့ၤဆၢဝါဘၣ်ကစၢ်ခရံာ် လၢနံၤလၢအဂ့ၤ ဂီၤလၢအဂ့ၤ, နၤလၢအဂ့ၤ ဟါလၢအဂ့ၤ တဘျီဃီပဝဲဒၣ်ကိးဂၤဒဲးအဃိ, အဝဲမ့ၢ်တၢ်ဘျုးဒိၣ်မးလၢ ပဆၢဂ့ၤဘၣ်ကစၢ်ယွၤ, ပကတိၤတၢ်ဒီးကစၢ်ယွၤအဆိကတၢၢ်ဒီး, တနံၤညါဒီးတနံၤညါပနာ်လၢ ပသးသမူအတၢ်လဲၤလၢတနံၤညါန့ၣ် နဆှၢပှၤလီၤလိၢ်လီၤလးန့ၣ် ပနာ်သပှၢ်တၢၢ်, ဒီးပကအိၣ်လၢတၢ်သူၣ်မံသးမုာ် တၢ်သူၣ်ခုသးခု လၢတၢ်အိၣ်မူလဲၤတၢ်ဒီးကစၢ်ခရံာ်လၢတနံၤညါအဃိတၢ်ဘျုးလီၤ. တဂီၤညါကစၢ်ဧၢ, ကစၢ်ယွၤကလုၢ်ကထါလၢအသီၣ်ထီၣ်မ့ၢ်ဒၣ်တၢ်တမံၤလၢ ပနၢ်ဟူတ့ၢ်လံ သနာ်က့ဒီး ပနၢ်ဟူဒီးပသးပ့ၤနီၣ်အဝဲလီၤ. အဂ့ၢ်ဒ်အံၤ, မူလၢကၤနါန့ၣ် ကစၢ်ခရံာ်မ့ၢ်တပာ်ပူၤန့ၣ် မ့ၢ်တၢ်လီၤပျံၤလီၤဖုးလီၤ. မ်ကစၢ်ယွၤသ့ၣ်ညါတၢ်အါန့ၣ်လီၤ. လၢမူလၢကၤနါတဘျီကစၢ်ခရံာ်လဲၤဝဲလီၤ. အဝဲလဲၤဝဲဒ်သိးဒီးအကမၤပှဲၤတၢ်လီၤ. အဃိဒီးကစၢ်ဧၢ, လၢမူကၤနါတဘျီညါပထံၣ်ဘၣ်လၢ တၢ်တ့တၢ်ဖျီလဲၤအသးဂ့ၤဘၣ်ဘၣ်လၢတၢ်ဘုၣ်အီၣ်ဘုၣ်အီလၢစပံးထံလၢအဝံၣ်အဘဲ, အဝဲန့ၣ် မ့ၢ်တၢ်တမံၤလၢပဝဲဒၣ်သ့ၣ်တဖၣ် ပကဘၣ်သ့ၣ်နီၣ်ဒီး အိၣ်မူက့ၤလီၤတဘျီဘျီလၢတၢ်တ့တၢ်ဖျီအဖီခိၣ် လၢတၢ်ဖံးတၢ်မၤအဖီဒီး ပကူၣ်ထီၣ်ဖးလီၤ ပတၢၣ်ပီၣ်တၢၣ်ပီၣ်ဒ်ပသးဒၣ်ဝဲပတၢ်ဆိကမိၣ်လီၤ. ပတဟ့ၣ်ကစၢ်ယွၤလၢကစၢ်ယွၤဒုးကူၣ်ထီၣ်ဖးလီၤပှၤ ဒုးန့ၢ်ပကျဲဘၣ်. အဃိဒီး ကစၢ်ဧၢ, တဂီၤညါအတၢ်ကစီၣ်မ့ၢ်တၢ်တမံၤလၢ ဒုးသ့ၣ်နီၣ်ထီၣ်က့ၤပဝဲဒၣ် ပှၤစူၢ်က့ၤနာ်က့ၤတၢ် တမံၤလၢခဲအံၤဘၣ်ကိးဘျီဒဲးန့ၣ် လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်ကူၣ်ထီၣ်ဖးလီၤအပူၤ, လၢပတၢ်အိၣ်ဆိးလၢဟံၣ်လၢဃီ တခဲလၢာ် လၢပတၢ်အိၣ်ဖှိၣ်ပူၤန့ၣ် ပကမ့ၢ်ဒၣ်ဝဲ ယွၤအဖိအလံၤလၢ အသုးဘူးသးဆူကစၢ်ခရံာ် ဃ့တၢ်မၤစၢၤ, ဃ့တၢ်သ့ၣ်ညါလၢကစၢ်ခရံာ်, ဒီးကစၢ်ခရံာ်ကမၤလၢမၤပှဲၤ အဂီၢ်န့ၣ်လိၣ်ဘၣ် တၢ်ထုကဖၣ် လိၣ်ဘၣ်ကစၢ်ယွၤအတၢ်မၤလၢ သိလ့ၣ်တခိၣ် တၢ်လီၢ်တၢ်ကျဲတအိၣ်ဘၣ်. တဟ့ၣ်ကစၢ်ခရံာ်အလီၢ်ကျဲဘၣ်. ဘၣ်ဆၣ်ဒီးဟ့ၣ်ကစၢ်ခရံာ်အလီၢ်လၢတၢ်လီၢ်ခံလီၤ. လၢတၢ်လီၢ်ခံတၢ်လၢအအိၣ်ဒီးကစၢ်ခရံာ်ခဲလၢာ်ဒီး တဟးဂူာ်ဟးဂီၤဘၣ်. အဃိဒီးကစၢ်ဧၢ, တဂီၤညါတၢ်ကစီၣ်မ့ၢ်တၢ်လၢအမၤတုၤလီၤမံသူၣ်မံသးက့ၤဒီး ဒုးသ့ၣ်နီၣ်ထီၣ်ယွၤအဖိလံၤကိးဂၤဒဲးလၢ ပကဘၣ်အိၣ်မူအဂ့ၤကတၢၢ် လၢတၢ်ကွဲကစၢ်ယွၤလၢပဟံၣ်ပဃီ လၢပတၢ်အိၣ်မူပူၤ မ့ၢ်ပတၢ်သးခုဒိၣ်မးလၢတဂီၤညါပဒိးဘၣ်တၢ်ကစီၣ်လီၤ. အဃိဒီး တနံၤညါတၢ်ကစီၣ်လၢပနၢ်ဟူန့ၣ် ကဆှၢပှၤဒီတနံၤညါ, ဒီတသီညါ, ဒီတနွံညါ, ဒီတလါ, ဒီတနံၤညါ လၢနတ့လီၤန့ၢ်ပဝဲလၢပကဘၣ်အိၣ်မူသူၣ်ခုသးခုဒီး ပစံးဘျုးနၤဒိၣ်မးလီၤ. အဒိကစၢ်ဧၢ, တနံၤညါအံၤမ့ၢ် 17 သီ, ဒီးပသ့ၣ်နီၣ်ထီၣ်က့ၤ ပှၤလၢအအိၣ်ဖျဲၣ်ထီၣ် စးထီၣ်လၢမ့ၤတသီ တုၤလၢမ့ၤအကတၢၢ်တနွံကိးဂၤဒဲး, ကစၢ်ယွၤဆိၣ်ဂ့ၤဆိၣ်ဝါကိးဂၤဒဲးလၢအချုးန့ၢ်ဘၣ် တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, လၢအတၢ်အိၣ်မူဒၣ်ဝဲတဂၤဘၣ်တဂၤ ကစၢ်ယွၤကဆိၣ်ဂ့ၤ, ကစၢ်ယွၤမၤလၤမၤကပီၤကိးဂၤဒဲး, ပှၤလၢအပသ့ၣ်ညါအီၤမ့ၢ် ပှၤလၢပတသ့ၣ်ညါကိးဂၤဒဲး မ့ၢ်ပတၢ်ဃ့နၤလီၤ. ဒီးအဒိကစၢ်ဧၢ, တနံၤညါအံၤ လါမ့ၤ 17 သီ မ့ၢ်ဝဲပတၢ်အိၣ်ဖှိၣ်သရၣ်မုၣ် သးမုၣ်သးမံထူ တၢ်အိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ် 36 တဝီလီၤလံ, တၢ်ဘျုးဒိၣ်မးလီၤ. 36 နံၣ်အတီၢ်ပူၤန့ၣ် ဘၣ်လဲၤခီဖျိအိၣ်ဒီးတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, သနာ်က့ဒီးကစၢ်ယွၤဆိၣ်ဂ့ၤအီၤတုၤတနံၤညါအံၤ, တကးဒံးဘၣ်လၢ 36 နံၣ်အတီၢ်ပူၤန့ၣ် ကစၢ်ယွၤပာ်ဖှိၣ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အဲၣ်လီၤလး, ဒီးဖိမုၣ်ဖိ တၢ်မုၢ်လၢ်အမူ လၢတနံၣ်အဘျဲၣ်လံအဃိတၢ်ဘျုးလီၤ. အဃိဒီး ပစံးဘျုးကစၢ်ယွၤလၢဆိၣ်ဂ့ၤဘၣ် ပသရၣ်မုၣ်အံၤ, ဒီးဒုးချုးန့ၢ်ဘၣ်ဒ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, လၢတၢ်အိၣ်မူထွဲဘၣ်ထွဲဘၣ်လၢတၢ်သးခုကစီၣ်ဖံးတၢ်ဖံးတၢ်မၤ လၢပတၢ်အိၣ်ဖှိၣ်သရၣ်, ဒီးဖိမုၣ်ဖိလၢန့ၢ်န့ၢ်သါပှဲၤဒီဂံၢ်ဒီဘါအိၣ်ဆူၣ်ချ့ အပူၤကွံာ် ပလံၤဖိ တၢ်မုၢ်လၢ်အမူအလိၤကိၢ်ကသါ, ဒီးအမိၢ်စ့ၢ်ကီးအလိၤကိၢ်ကသါလီၤ. သနာ်က့ကစၢ်ယွၤအဘျုးကိၢ်ဘူးက့ၤဘျါက့ၤလံ. အဃိဒီး ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤပလံၤမုၣ်ဖိ တၢ်ဒိၣ်ထီၣ်ဆူညါ, ပှၤလၢဒိၣ်ထီၣ်လၢသူၣ်လၢသး, တၢ်ဘၣ်ယွၤပှၤကညီအသး, ဃံလၤလၢနီၢ်ခိနီၢ်သး, ဃုာ်ဒီးမိၢ်ပၢ်လၢတၢ်သးခုကစီၣ်အတၢ်ဖံးတၢ်မၤ, ဃုာ်ဒီးဖံဖု ခံခီယၢ်ဘး, ဒီးဒီပုၢ်ဒီဝဲၢ်မုၢ်ဂၤဖါတံၢ် ကိးဂၤခံခီယၢ်ဘးလိၤကသ့, ပၢ်ဧၢ, မ့ၢ်ပတၢ်ဃ့သုဘါညါလီၤ. ဒ်သိးကစၢ်ဧၢ, ပစံးဘျုးကစၢ်ယွၤလီၤ. လၢတၢ်ကီတၢ်ခဲအပူၤဒီး ပဘါဘၣ်ယွၤလၢ သရိာ်စိမိၤတသ့လၢၤဘၣ်, ထဲယဲၢ်ဂၤလီၤ. အဃိဒီး နမၤတၢ်ခဲလၢာ်န့ၣ် အကမၣ်တအိၣ်ဘၣ်. သနာ်က့ဒီး လၢတၢ်သုးဘူးသုးသးဆူယွၤအအိၣ်န့ၣ် ပတဂံၢ်စၢ်ဘါစၢ်ဘၣ်. ခံဂၤမ့ၢ်ဂ့ၤ, သၢဂၤမ့ၢ်ဂ့ၤ, မ့ၢ်အိၣ်လၢယပူၤဒီးနကအိၣ်ဒီးပှၤနကမၤစၢၤအဃိဒီး ပအိၣ်ဒီးတၢ်ဘူၣ်တၢ်ဘါလၢဂီၤထီၣ်သကိးဂီၤဒဲးလီၤ. အဃိဒီးကစၢ်ဧၢ, ဆိၣ်ဂ့ၤဘၣ် ပတၢ်ရဲၣ်တၢ်ကျဲၤ, ခီဖျိလၢကလံၤစဲဖီကဟၣ်ခဲလၢာ်, တဘျီဘျီဒုး မ့ၢ်ဒၣ်စဲဖီကဟၣ်လီၤ, တၢ်ဘၣ်တ့လီၤ, တၢ်ကီတၢ်ခဲကအိၣ်လီၤ. သနာ်က့ဒီး ပစံးဘျုးဘၣ်ကစၢ်ယွၤလၢ ကိးဂီၤဒဲး, ကိးဂီၤဒဲး, ပနၢ်ဟူဘၣ်ကစၢ်ယွၤအကလုၢ်ကထါလၢအမၤမံသူၣ်ကျၢၤသး, ပသးလၢပတၢ်အိၣ်မူလၢပကဘၣ်လဲၤအဃိဒီး, မ်ယွၤအမံၤဘၣ်တၢ်ဆၢကတီၢ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဘၣ်ပတၢ်အိၣ်ဖှိၣ်, မ့မ့ၢ်တၢ်အိၣ်ဖှိၣ်လၢအဆှံသနာ်က့ဒီး, ကမ့ၢ်တၢ်အိၣ်ဖှိၣ်လၢအမူ, ကမ့ၢ်တၢ်အိၣ်ဖှိၣ်လၢအမၤလၤကပီၤ, နၤကသ့မၤစၢၤက့ၤ, စးထီၣ်လၢပတၢ်အိၣ်ဖှိၣ်သရၣ်, လၢအိၣ်ဒီးတၢ်ထံၣ်သီ, တၢ်သန့ၤသးလၢယွၤ, ဃုာ်ဒီးပှၤလၢအမၤသကိးတၢ် တၢ်ခ့တၢ်ပှၤသ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်ကမံးတံာ်သ့ၣ်တဖၣ်, ဝဲၤကျိၤခိၣ်နၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ဖိမၤတံာ်မၤသကိးကိးဂၤဒဲး, ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ဟ့ၣ်ဂံၢ်ဘါပှၤ, တၢ်အိၣ်သးဒ်လဲၣ်ဒ်လဲၣ် ပကလဲၤတၢ်ဒီးကစၢ်ယွၤလၢ ကစၢ်ယွၤအဂံၢ်ဘါ, ဒီးပကမူသကိးလၢကစၢ်ယွၤအဂံၢ်ဘါကသ့န့ၣ်, ကစၢ်ဧၢ, ဆိၣ်ဂ့ၤက့ၤ နဖိနလံၤ, နတၢ်အိၣ်ဖှိၣ်ဖိ, ဒီးပှၤရ့မၤတံာ်မၤသကိးကိးဂၤဒဲး မ့ၢ်ပတၢ်ဃ့န့ၣ်လီၤ. တဂီၤညါအံၤ ပဖိဒိၣ်ခွါ သးဝံၣ်စံးထီၣ်ပတြၢၤကစၢ်ယွၤ, ကစၢ်ဧၢ, တၢ်ဘျုးလီၤ. အဖျၢၣ်သ့ၣ်တဖၣ်မုာ်ဒိၣ်မး, အယုၢ်သ့ၣ်တဖၣ်မုာ်ဒိၣ်မးလီၤ. အဃိဒီး ပှၤလၢအဟဲသူၣ်ဝံၣ်သးဆၢတၢ်ဒ့တၢ်အူတၢ်ကိးဂၤဒဲး, ဆိၣ်ဂ့ၤဆိၣ်ဝါက့ၤ အဂ့ၢ်ဒ်အံၤ မ့ၢ်ဝဲဒၣ် တၢ်စံၣ်တဲၤတဲလီၤဆံးယုၢ်တယုၢ်, အဃိဒီး ပကဒိကနၣ် ပကသးခု, ဒီးအိၣ်မူထွဲ လၢပဝဲဒၣ်တဂၤဘၣ်တဂၤသ့မၤစၢၤတက့ၢ်. ပသ့ၣ်နီၣ်ထီၣ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အါဒိၣ်မးလီၤ. တနီၤလၢ cancer အတၢ်ဆါ, တနီၤလၢကလ့ၤဘၣ်သ့ကလ့ၤအတၢ်ဆါ, တနီၤလၢပှံၤမိၢ်ပှၢ်အတၢ်ဆါ, ကဖုးအတၢ်ဆါ, သဒံးအတၢ်ဆါ, ဒီး သူၣ်အတၢ်ဆါ, သးအတၢ်ဆါ, ထူၣ်ပျၢ်, ဖံးညၣ်, ခိၣ်နူာ်အတၢ်ဆါ, အါဒိၣ်မးလီၤ. ပှၤသ့ၣ်တဖၣ်အံၤကစၢ်ဧၢ, ပှၤလၢအမၤဘျါသ့မ့ၢ်ဒၣ်နၤလီၤ. ကသံၣ်သရၣ်န့ၣ်အိၣ်ဒၣ်သ့ဒၣ်ဒဲးအသ့လီၤ. မၤဘျါတၢ်မ့ၢ်ဒၣ်နၤလီၤ. အဃိဒီး ကစၢ်ယွၤဧၢ, ပှၤလၢအဘၣ်ဆူးဘၣ်ဆါ အိၣ်လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, အိၣ်လၢတၢ်ဆါဟံၣ်မ့ၢ်ဂ့ၤ, အိၣ်လၢတၢ်ဆါဒၢမ့ၢ်ဂ့ၤ, ကိးဂၤဒဲး သူၣ်ညီၣ်ကသးညီၣ်ဒီး မၤဘူၣ်မၤဘျးတက့ၢ်. အဂ့ၢ်ဒ်အံၤ, မ့ၢ်ကသံၣ်သရၣ်အဂ့ၤကတၢၢ်အဃိဒီး အဝဲသ့ၣ်ကွၢ်ထီၣ်တၢ်ဆူနၤ, မုၢ်လၢ်တၢ်လၢနၤ, ပဃ့တၢ်လၢနၤအဃိဒီး တူၢ်လိာ်ဒိကနၣ်ဘၣ်တၢ်ထုကဖၣ် လၢအစံးဝဲစၢ်ဝဲအဂံၢ်စၢ်ဘါစၢ်အံၤဒီး မၤဘူၣ်မၤဘျးက့ၤ ပှၤလၢဘၣ်ဆူးဘၣ်ဆါ ကိးဂၤဒဲး လၢပတယၢၤထီၣ်အီၤသ့ၣ်တဖၣ်မ့ၢ် လၢပယၢၤထီၣ်အီၤသ့ၣ်တဖၣ်မ့ၢ် ခဲလၢာ် ကစၢ်ဧၢ, သးကညီၤဒီးမၤစၢၤတက့ၢ်. ပသရၣ်အောင်ထူး အဝဲလၢ အိၣ်လၢဝ့ၢ်တဝဲၢ်လီၤ. အဝဲဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဖီလာ် ဟူးတန့ၢ်ဂဲၤတန့ၢ်ဘၣ် အပၢ်သံ, အဃိကစၢ်ဧၢ, နးဒိၣ်မးလီၤ. ဘၣ်အီၣ်ဘၣ်လဲၤဘၣ်မၤခဲလၢာ်န့ၣ် ပဘၣ်မၤစၢၤလီၤ. ကစၢ်ဧၢ, နမ့ၢ်ကစၢ်တဂၤလၢ သးကညီၤတၢ်လီၤ. ပှၤလၢအဆါသွံၣ်, ပှၤလၢတၢ်နါဒိအီၤန့ၣ် နသးကညီၤနမၤဘျါအီၤ, ပှၤသံတခီပှၤန့ၣ် နမၤဘျါအီၤအသိးန့ၣ်ကစၢ်ဧၢ, လၢမုစိၤ လၢသီလၢလံၤမ့ၢ်ဂ့ၤ, ခဲအံၤမ့ၢ်ဂ့ၤဒၣ်, နမ့ၢ်ဒၣ်တၢ်ဒ်လီၢ်လီၢ်လီၤ. အဃိကစၢ်ဧၢ, ပသရၣ်အောင်ထူးလၢအဘၣ်ကွၢ်ဆၢၣ်မဲာ်တၢ်ဆူး ထဲနကလုၢ်တဘီန့ၣ် ဘျါသ့ဝဲပနၢ်သပှၢ်တၢၢ်, နမ့ၢ်ကစၢ်လၢအသးကညီၤအဃိဒီး ဝံသးစူၤမၤဘျါ, မၤဘူၣ်မၤဘျါပသရၣ်အောင်ထူး လၢဝ့ၢ်တဝဲၢ်လၢတၢ်ဆါလၢအမ့ၢ် အောင်ပန်းအတၢ်ဟူးတၢ်ဂဲၤတန့ၢ်တက့ၢ်. ဒီးပသရၣ်မုၣ်စံးဘျုး, အဝဲမ့ၢ်ပှၤချၢၣ်လၢ်ဖိလီၤ, လဲၤအိၣ်စ့ၢ်ကီးလၢတဝဲၢ်လီၤ. အဝဲဘၣ်စ့ၢ်ကီး cancer တၢ်ဆါလီၤ. အဃိကစၢ်ဧၢ, ပဃ့ညါနၤလီၤ. တၢ်ဆါလၢ cancer ဒီး အိၣ်ဒီးအမံၤမံၤအမျိုးမျိုး, လၢသိၣ်အတၢ်ဆါမ့ၢ်, လၢကီၢ်ယိၤအတၢ်ဆါမ့ၢ်ဂ့ၤ, အဃိကစၢ်ဧၢ, ပသရၣ်မုၣ်စံးဘျုးစီၤလိၣ်ဘၣ်နၤသပှၢ်ပှၢ်လီၤ. နမၤဘျါန့ၢ်သ့လီၤ. ပျၢ်အတၢ်ဒဲးဘး, တၢ်ဒဲးဘးလၢအိၣ်ခဲလၢာ်သ့စီမၤကဆှီန့ၣ်, ဒီးမၤဘူၣ်မၤဘျါက့ၤ တၢ်ဆါတမံၤအံၤ လၢပသရၣ်မုၣ်စံးဘျုးဘၣ်ကွၢ်ဆၢၣ်မဲာ်ဝဲ ကသ့အဂီၢ်န့ၣ် ကျဲအိၣ်ထဲတဘိလၢ မ့ၢ်ဒၣ်နၤလီၤ. ပှၤဂၤအတူၢ်ဘၣ်အဃိဒီး သးကညီၤဘၣ်နဖိ လၢနတ့အီၤတဂၤ လၢတၢ်ကွၢ်ဆၢၣ်မဲာ်တက့ၢ်. ဒီးန့ၣ်ဖံဘှံ, ဖံဘှံအီၤန့ၣ် အအိၣ်လၢထံဂၤကီၢ်လၢကီၢ်အမဲရကၤ, အဝဲကွဲဝဲအကီၢ်ယူၢ်နီၤ. အဃိဒီးကစၢ်ဧၢ, တၢ်ကွဲတၢ်ကၤလၢကီၢ်ယူၢ်မ့ၢ်ဂ့ၤ, တၢ်ကွဲတၢ်ကၤတမံၤဘၣ်တမံၤဒီး ဖံဘှံအတၢ်ကွဲတၢ်ကၤမ့ၢ် ပပာ်ထီၣ်လၢနလိၤဒီး မၤဘျါက့ၤ ပူၤလီၢ်ပူၤကျဲ လၢကသံၣ်သရၣ်ကွဲခဲလၢာ် ကဘူၣ်က့ၤဘျါက့ၤ ခဲလၢာ်ခဲဆ့လၢနစိကမီၤဒၣ်ဝဲ, ဒီးကကတိၤတၢ်ကသီၣ်ဒီးကသ့က့ၤ ကစံးဘျုးဘၣ်ကနၤ လၢနမၤတၢ်ဒိၣ်လၢအဂီၢ်သ့, ပၢ်ဧၢ, မ့ၢ်ပတၢ်ဃ့သုဘါညါလီၤ. ဒ်သိးကစၢ်ဧၢ, ဒီးပကူၣ်ဖီ အိၣ်စ့ၢ်ကီးလၢအမဲရကၤလီၤ. အဝဲသးထီၣ်သးလီၤဃံၤ, ခီပညီတၢ်မၤတံာ်တာ်လၢကီၢ်ယူၢ် လၢတဘျီဘျီလၢအသဘိၣ်ရၢ, အဃိဒီးကစၢ်ဧၢ, ဝံသးစူၤ မၤကတဲာ်ကတီၤက့ၤ မၤဘူၣ်မၤဘျါက့ၤ တၢ်သးထီၣ်သးလီၤလၢအမ့ၢ်ဝဲဒၣ် ကီၢ်ယူၢ်အတၢ်ဆါအံၤ သးကဘၣ်လီၢ်ဘၣ်စးလၢလၢပှဲၤပှဲၤ, ပသိၣ်ကမၤတၢ်လၢလၢပှဲၤပှဲၤဒီးကသးဘၣ်လၢဝဲလၢလၢပှဲၤပှဲၤသ့, ပၢ်ဧၢ, မ့ၢ်ပတၢ်ဃ့သုဘါညါ ဒီးစံးဘျုးနၤလီၤ. ဒီးဒ်သိးလီၤ, ဟဲဒိၣ်စိမိၢ်ပကိးလၢမါစိစိ, တဂီၤညါအံၤလဲၤဆှၢဝဲဒၣ်ဖိဒိၣ်ခွါ လၢအပကိးဝဲဒၣ်ကူနူ, အဝဲဘၣ်ဝဲဒၣ်ကလ့ၢ် လၢအမ့ၢ်ဝဲဒၣ်လၢၢ်, ဒီးလၢစံာ်ဒၢပူၤလၢၢ်အိၣ်, ကဘၣ်လဲၤဘၣ်ကွဲး, ဘၣ်လဲၤကွဲးအသးလီၤ လၢ KBC အတၢ်ဆါလၢပဝဲဒၣ်ပှၤကညီဘျဲၣ်ထံ ယွၤ တၢ်ဆါဟံၣ်အပူၤလီၤ. အဃိဒီးလဲၤဝဲလံ, ကလဲၤဘၣ်ဂ့ၤဂ့ၤဘၣ်, ဒီးတုၤမ့ၢ်လဲၤတုၤလၢတၢ်ဆါဒီး ကစၢ်ယွၤကတဲာ်ကတီၤတၢ်ခဲလၢာ်ဘၣ်ဘျီးဘၣ်ဒါလၢကထံၣ်လိာ်သးကသံၣ်သရၣ်သရၣ်သရၣ်မုၣ်လၢအဂ့ၤ, ဒီးကကွဲးဘၣ်ကါဘၣ် ပူၤဖျဲးဒီးတၢ်နီတၢ်ဘျါ မုၣ်ကီၤဆံး လံာ်စၢၤခဲလၢာ်ခဲဆ့, ဒီးလၢလၢၢ်လၢအအိၣ်သ့ၣ်တဖၣ်န့ၣ် ကထုးထီၣ်ဝဲကသံၣ်သရၣ် ကထုးထီၣ်ဝဲန့ၣ် ပလိၣ်ဘၣ်နၤလီၤ. ဖဲအဝဲသ့ၣ်ကွဲးတၢ်န့ၣ် လၢနခၢၣ်စးအဝဲသ့ၣ်ကွဲးတၢ်လီၤ. ဘၣ်ဆၣ်လၢတၢ်မၤဘျါမ့ၢ်ဒၣ်နၤလီၤ. အဃိဒီး တၢ်ထုးထီၣ်ကလ့ၢ် တၢ်ကွဲးတၢ်ကါ လၢအိၣ်လၢစံာ်ဒၢ လၢၢ်လၢစံာ်ဒၢပူၤမ့ၢ်ဂ့ၤ, ပှၤနစၤရ့းယ့ၣ်ၡူးမံၤ, ပှၤနစၤရ့းယ့ၣ်ၡူးခရံာ် ကမၤစၢၤဒီး က ကွဲဘၣ်ဝဲဂ့ၤဂ့ၤပူၤဖျဲးဒီးတၢ်တြီမၤတံာ်တာ် တၢ်အၢတၢ်သီသ့ၣ် မ့ၢ်ပတၢ်ဃ့သွံဘါညါကစၢ်ယွၤ လၢတၢ်အိၣ်မူလၢ တၢ်လဲၤခီဖျိလၢတၢ်ဆူးတၢ်ဆါလီၤ. ပဖိဒိၣ် ပလံၤခွါဖိအိၣ်လၢအီစထြ့လယါ အမံၤစီၤပှဲၤထူဧါ, အဝဲထံချီလူအချၢဃံ ဒီးအိၣ်လၢ 1 နံၣ်ဒီး 2 လါလံ. ကစၢ်ဧၢ, ခဲအံၤဒီးအိၣ်ဒၣ်လၢတၢ်ဆါအံၤလီၤ. ပလိၣ်ဘၣ်နၤသပှၢ်လီၤ. ထံချီလူပှၢ်န့ၣ် နးဒိၣ်မးလီၤ. ကိၣ်အူဖဲန့ၣ်, သးဖဲန့ၣ်, ဒီးကသံၣ်သရၣ်သရၣ်မုၣ်ကမၤဝဲ dress လၢပူၤထၢန့ၣ် ပူၤလီၢ်ပူၤကျဲတဘျီ, နဘၣ်ဟီၣ်တဘျီ, ခံဘျီ နဘၣ်ဟီၣ်ခံဘျီ, အအံၤကဘၣ်ထီၣ်အစှၤတၢၢ် 3 လါအဃိကစၢ်ဧၢ, သးညီဘၣ်ပလံၤခွါဖိ ဘၣ်ကွၢ်ဆၢၣ်မဲာ်တၢ်အံၤ, ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ, တၢ်တူၢ်ဘၣ်ခီၣ်ဘၣ်ကတူၢ်န့ၣ်လၢကစၢ်ယွၤအဂံၢ်ဘါ, အဒိၣ်အါလၢပူၤလီၢ်ပူၤကျဲလၢာ်န့ၣ် ထူၣ်ပျၢ် လၢသုတထုးလီၤသးတဂ့ၤ, မ့မ့ၢ်တခီလၢ ယွၤအစိကမီၤဒီး ထူၣ်ပျၢ်မ့ၢ်ဖံးညၣ်မ့ၢ်ဂ့ၤ လၢအကဘၣ်ကါဘၢ ကဘူၣ်က့ၤဘျါအဂီၢ်န့ၣ် ပလိၣ်ဘၣ်ကစၢ်ယွၤအတၢ်မၤဘူၣ်မၤဘျါအဃိဒီး ဆိးက့ၤပလံၤခွါဖိ ဟ့ၣ်အီၤပလံၤဖိအံၤဒီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးကဘူၣ်က့ၤဘျါက့ၤသ့စၢ်ဧၢ, မ့ၢ်ပတၢ်ဃ့သွံဘါညါလီၤ. ဒီးဒ်သိးကစၢ်ယွၤဧၢ, ပှၤဘၣ်ဆူးဘၣ်ဆါအဂုၤအဂၤလၢပတယၢၤတအိၣ်အါဒိၣ်မး, သးကညီၤဒီးမၤစၢၤမၤဘျါတက့ၢ်. ဒီးန့ၣ်ပသ့ၣ်နီၣ်ထီၣ်သူၣ်က့သးပှၢ်သ့ၣ်တဖၣ် အိၣ်လၢ မှံတုၤပှၤဒီးတၢ်ကူၣ်ဆးဒိၣ်မးလီၤ. ကစၢ်ယွၤဧၢ, သးကညီၤဟ့ၣ်ဂံၢ်ဟ့ၣ်ဘါလၢ ကတူၢ်ကန့ၢ်ဝဲ, ကခီၣ်ကန့ၢ်ဝဲ, ဒီးပှဲၤဒီးယွၤအဘျုးထူးဖးထီၣ်သ့ၣ်မၤစၢၤတက့ၢ်. ပှၤဘၣ်ဆူးဘၣ်ဆါလၢနီၢ်ခိ လၢအမ့ၢ်ဖိဆံးသ့ၣ်တဖၣ် မ့ၢ်ဖိဆံးတနီၤ ဘၣ်အိၣ်ဖျဲၣ်ဆံးစၢ် မိၢ်လၢအိၣ်ဒီးအဃုသးသ့ၣ်တဖၣ်, ကစၢ်ဧၢ, ပထံကီၢ်တဘ့ၣ်အံၤန့ၣ် ခဲအံၤတၢ်အိၣ်သးအဖီခိၣ်န့ၣ် ပှၤလၢအိၣ်ဖျဲၣ်လၢဃုသး မ့ၢ်တၢ်ကီတၢ်ခဲလီၤ. သနာ်က့ဒီး ကစၢ်ယွၤကတဲာ်ကတီၤက့ၤတၢ်အဝဲသ့ၣ်လၢအဂီၢ်လၢလၢပှဲၤပှဲၤ လၢတၢ်အိၣ်ဖျဲၣ်ဆံးစၢ်မိၢ်ဒီးဖိပှဲၤဒီးဂံၢ်ဒီးဘါ အိၣ်ဆူၣ်အိၣ်ချ့လၢကစၢ်ယွၤအပူၤအသ့မၤစၢၤအီၤ, တဘျီပှၤလၢဆူးဆါလၢသူၣ်လၢသး လၢအအိၣ်ယံၤဒီးကစၢ်ယွၤ လၢအအိၣ်မူဖဲဒၣ်အသး လၢဟံၣ်ဖိဃီဖိတၢ်ဘၣ်လီၢ်ဘၣ်စးတအိၣ်တဖၣ်, ကစၢ်ယွၤဧၢ, သးကညီၤမၤစၢၤတက့ၢ်. ကဃ့ၢ်ဆူကစၢ်ယွၤအအိၣ်, ကသ့ၣ်နီၣ်ထီၣ်ကစၢ်ယွၤ, ကပီၢ်ယၢ်လီၤက့ၤသးဒီး ကစၢ်ယွၤကဒုးထံၣ်န့ၢ်က့ၤ တၢ်မုာ်လၢအဝဲသ့ၣ်ဒူၣ်ဖိထၢဖိ ပူၤဒၣ်သ့ၣ်တဖၣ်ဧၢ, မ့ၢ်ပတၢ်ဃ့သွံဘါညါလီၤ. တဘျီဃီကစၢ်ဧၢ, သ့ၣ်နီၣ်ထီၣ်က့ၤ ပှၤဘၣ်ကီဘၣ်ခဲ ပှၤဘၣ်မိၢ်ဘၣ်မါသ့ၣ်တဖၣ်, ဒီးပှၤဃ့ၢ်မှံဟးဖျိးသ့ၣ်တဖၣ်, ကစၢ်ယွၤဧၢ, နးဒိၣ်မးလီၤ. သူၣ်က့သးပှၢ်လၢအိၣ်လီၤဖိဆံးအိၣ်လီၤ မုၣ်ကနီၤဖိသးခွါအိၣ်လီၤ, ဒီးအိၣ်ကလုာ်ကလုာ်လၢအဃိဒီးကစၢ်ဧၢ, ပှၤသ့ၣ်တဖၣ်အံၤ လၢပထံလီၢ်ကီၢ်ပူၤလၢသုးက့ယဲၢ်ကဝီၤမ့ၢ်ဂ့ၤ, လၢ မ့ၢ်တၢ်လၢဆီကီၢ်မ့ၢ်ဂ့ၤ, လၢကဆ့ၣ်ကီၢ်မ့ၢ်ဂ့ၤ, ဒီးတၢ်အီၣ်ခဲလၢာ်န့ၣ် အဝဲသ့ၣ်ကစၢ်ဧၢ, လိၣ်ဘၣ်နၤလီၤ. ပှၤကညီတမ့ၢ်လၢအမၤစၢၤတုၤဘၣ်, ပှၤလၢအမၤစၢၤတုၤမ့ၢ်ဒၣ်လီၤ. အဃိဒီးကစၢ်သးကညီၤဘၣ် ပှၤလၢဘၣ်ကွၢ်ဆၢၣ်မဲာ်တၢ်ဃ့ၢ်မှံဟးဖျိး ဒီးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ကလုာ်ကလုာ်သ့ၣ်တဖၣ် ကစၢ်သူၣ်ညီၣ်သးညီၣ်တက့ၢ်. တဘျီကပပှၤကလုာ်လၢပၢၢ်ဆၢတၢ် ကအိၣ်ဒီးတၢ်နၢ်ပၢၢ်လီၤ သကိးဒီးတၢ်သးတဖျၢၣ်ဃီ, ပမ့ၢ်လီၤဃံၤ ဝဲၢ်ဝံၤဆၢထၢၣ်, ဝဲၢ်မ့ၢ်လီၤဃံၤ ပၢၢ်ဝံၤဆၢထၢၣ် ကသ့အဂီၢ်န့ၣ် ဖုနီၢ်ကစၢ်ဒၣ်ဝဲ, ဖုဘီနီၢ်ကစၢ်ဒၣ်ဝဲ အိၣ်ဒီးသးတဖျၢၣ်ဃီဒီး ပဘါထုကဖၣ်လၢဖုဘီဒီးအဖိအလံၤပှၤ လၢပှၤကလုာ်ကိးဂၤဒဲး, ကစၢ်ဧၢ, ခဲခါဆၢကတီၢ်န့ၣ် ပဘၣ်ဃူဘၣ်ဖိးလီၤ. တၢ်ဆိကမိၣ်လၢအမၤလီၤဖးပတၢ်ဆိကမိၣ်လၢပတၢ်ကြၢးန့ၣ် သုတဟဲနုာ်လၢပပူၤနီတဂၤတဂ့ၤန့ၣ် ကစၢ်ယွၤသိၣ်လိဘၣ်ပဝဲဒၣ်တဂၤဘၣ်တဂၤ, ပပှၤကလုာ်တဂၤဘၣ်တဂၤ, ပပှၤကလုာ်ဘၣ်ဒိဘၣ်ထံးမ့ၢ်ဒၣ်ပဘၣ်ဒိဘၣ်ထံးအဃိဒီး ပဝဲဒၣ်ကိးဂၤဒဲး ခီဖျိလၢတၢ်ဟ့ၣ်လီၤ လၢတၢ်မၤဘူၣ်မၤဘီၣ်တၢ်ဟး လၢတၢ်အီၣ်တၢ်အီမ့ၢ် လၢတၢ်ထုကဖၣ်မ့ၢ် ပကမၤသကိးသပှၢ်ပှၢ်လၢသးတဖျၢၣ်ဃီဒီး ပပှၤကလုာ်ကထူၣ်ဖျဲးလၢတၢ်ကိၢ်တၢ်ဂီၤ တၢ်ဒုးတၢ်ယၤ တၢ်နးတၢ်ဖှီၣ်သ့ၣ် မၤစၢၤတက့ၢ်. ပသိၣ်ဒူကိးဂၤဒဲး ပဘါထုကဖၣ်လီၤ. ဘၣ်တဘျီဘျီဒီး သးဝံၣ်လီၤဒိလီၤ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒုးပူၤဖျဲး တၢ်ခိၣ်ဆူကနၣ်ကျိချံမျိာ်သး ခဲလၢာ် လၢအဝဲသ့ၣ်တၢ်အိၣ်တၢ်ဆိးတၢ်အိၣ်မူပူၤ သုတသးဟးဂီၤတဂ့ၤလၢ ပှၤကလုာ်အဂီၢ်န့ၣ် ကဂုာ်ကျဲးစၢး ပှၤကဟ့ၣ်လီၤသး အဒိၣ်ဒီးကသ့ၣ်နီၣ်ထီၣ်ယွၤလၢအတၢ်အိၣ်မူဒီးကစၢ်ယွၤကဘုၣ်ကမၤဘၢအီၤ လၢတၢ်အိၣ်တၢ်ဆိးလၢတၢ်ဖံးတၢ်မၤကိးဂၤဒဲး, ဒီးပပှၤကလုာ်သ့ၣ်တဖၣ် သုတအိၣ်ဒီးတၢ်ထံၣ်လၢအတဘၣ်လီၢ်ဘၣ်စး တဘၣ်ဘျီးဘၣ်သးတဂ့ၤန့ၣ် ကစၢ်ယွၤမၤလိာ်မၤဘၣ်က့ၤ ပပှၤကလုာ်ကိးဂၤလၢသးတဖျၢၣ်ဃီ, တနံၤညါအံၤ ပလိၣ်ဘၣ်တၢ်ဃူတၢ်ဖိးလၢပပှၤကလုာ်အဃိဒီး ကစၢ်သးကညီၤဘၣ်ပှၤတက့ၢ်. ကစၢ်ဧၢ, ဒ်န့ၣ်အသိးသ့ၣ်နီၣ်ထီၣ်က့ၤပှၤကၠိဖိသ့ၣ်တဖၣ် တၢ်အိၣ်သးဆၢကတီၢ်ထံကီၢ် တၢ်အိၣ်သးဆၢကတီၢ်ခဲအံၤ ပဘၣ်မၤဒ်လဲၣ်. ပကူၣ်တဘၣ် ပစးတဘၣ်လၢၤဘၣ်. အဃိဒီးကစၢ်ဧၢ, ကူၣ်န့ၢ်ပှၤ စးန့ၢ်ပှၤ ဟ့ၣ်ကူၣ်န့ၢ်ပှၤ အိၣ်ဒီးပှၤ ဒ်တနံၤညါအံၤတဂီၤညါအတၢ်ကစီၣ် လၢကစၢ်ခရံာ်မ့ၢ်အိၣ်ဒီးပှၤဒီး တၢ်ခဲလၢာ် ပလၢပှဲၤဝဲကသ့အဂီၢ်န့ၣ် ဆိၣ်ဂ့ၤဘၣ်ပပှၤကလုာ်, ဆိၣ်ဂ့ၤဘၣ်ပထံကီၢ်တဘ့ၣ် တၢ်ဘၣ်လီၢ်ဘၣ်စးကိၣ်ဒီး ဆိၣ်ဂ့ၤဒီးပဝဲဒၣ်တၢ်အိၣ်ဖှိၣ်တဖုဘၣ်တဖုလၢ ပတၢ်အိၣ်မူဆူညါ မ့ၢ်ပတၢ်ဃ့နၤလီၤ. တၢ်ဘျုးလီၤ. ပစံးဘျုးနၤလၢ ပှၤလၢဘူၣ်သကိးဘါကိးဂၤဒဲး ကစၢ်ယွၤကဆိၣ်ဂ့ၤအီၤ လၢအလီၢ်ကျဲသနၢၣ်ဒၣ်ဝဲ လၢပပှၤကလုာ်အဂီၢ်မ့ၢ်ဂ့ၤ, လၢကစၢ်ယွၤအဂီၢ်မ့ၢ်ဂ့ၤ, ပကဂဲၤလိာ်သကိးဒီးမၤဆိၣ်ပတက့ၢ်. တၢ်ဘျုးလီၤ. ကစၢ်ယွၤဧၢ, ပျၢ်ပတၢ်ဒဲးဘး, ဒီးတနံၤညါအတၢ်မူခဲလၢာ် ပဒိးအးလီၤသး ခီဖျိပခိၣ်သးဘိယ့ၣ်ၡူးခရံာ်မံၤလီၤ. အိၣ်လၢမူခိၣ်ပပၢ်ကစၢ်ယွၤဧၢ, အၤမ့ၣ်. ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကိၣ်ကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၤတနံၤဂီၤန့ၣ် လီၤပှၤလၢမုၢ်ဆါတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤ ဒီးပှၤအသိးတက့ၢ်. သုတဒုးနဲၣ်ပှၤဆူတၢ်လ့ပစီတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ပသး ကုၢ်ကျံာ်တီၤမဲ လၢပသး မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပပတမ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်ဒီးဟ့ၣ်သုလၢအဘျုးအဖှိၣ်တက့ၢ်. မ်ယွၤမ့ၢ်ကလဲၤတၢ်ဒီးသု, ဒီးဟ့ၣ်သုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, ဒီးတၢ်အိၣ်ဖှိၣ်မၤစၢၤတၢ်လၢအမၤန့ၢ်ပဝဲသ့ၣ်တဖၣ်အံၤ ခဲလၢာ်, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ ပကဆၢဂ့ၤဆၢဝါပသရၣ်မုၣ်လၢ Happy Birthday သရၣ်မုၣ်. Happy birthday to you. Happy birthday to you. Happy birthday dear သရၣ်မုၣ်သးမံထူ. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life.